ဂီၤလၢအဂ့ၤနီၤ, တဂီၤညါအံၤန့ၣ် ပကတဲဘၣ်ဃးလၢ ပမၤယွၤတၢ်မၤန့ၣ် ပလိၣ်ဘၣ်တၢ်ဖှူ, ပလိၣ်ဘၣ်တၢ်ဖှူနီၢ်ကီၢ်လီၤ, ပလိၣ်ဘၣ်ယွၤအသး. ပမၤယွၤတၢ်မၤန့ၣ် ပလိၣ်ဘၣ်တၢ်ဖှူ. ဘၣ်မနုၤလဲၣ်, ကစၢ်ယ့ၣ်ၡူးခရံာ်ဒၣ်လဲာ် အဝဲ ပထံၣ်ဘၣ်လၢလံာ်မၤတၢ်အဆၢဒိၣ် 10 ဆၢဖိ 38 န့ၣ်, ယွၤဖှူပှၤနစၤရ့းဖိလၢယ့ၣ်ၡူး, ယွၤဖှူပှၤနစၤရ့းဖိယ့ၣ်ၡူးလၢသးစီဆှံတၢ်စိတၢ်ကမီၤ တဲဝဲ, အဝဲဒၣ်လဲၤသကုၤဆးဒးဒီးမၤဂ့ၤတၢ် ဒီးမၤဘျါက့ၤ ကယဲၢ်ပှၤလၢမုၣ်ကီၤလံၢ်မၤအၢမၤနးအီၤလီၤ. အဃိန့ၣ် မ့တမ့ၢ်လၢတၢ်ဖှူအဃိဘၣ်န့ၣ် နကနီၣ်ဟးထီၣ်တၢ်န့ၣ် တၢ်ဝံတၢ်နါသ့ၣ်တဖၣ်တန့ၢ်ဘၣ်. ယွၤဖှူအီၤဝံၤမးလီၤ. အဃိန့ၣ် ပကမၤကစၢ်ယွၤတၢ်မၤန့ၣ် အရ့ဒိၣ်လၢကတၢၢ်လီၤအဝဲ, တၢ်လၢအမ့ၢ်န့ၣ် အဃိန့ၣ် လူၤကၣ် 24:49 န့ၣ်, အဃိန့ၣ် သုမ့ၢ်တဒိးန့ၢ်ဘၣ် အိၣ်လၢယရူၤၡလ့ၣ်ပူၤ အိၣ်လၢနလီၢ်, အိၣ်လၢတၢ်အိၣ်ဖှိၣ်ပူၤ အိၣ်လၢနလီၢ် အိၣ်လၢယလီၢ်, မုၢ်မဆါတနံၤညါအံၤန့ၣ် ပတနၢ်ပၢၢ်ဝဲဒၣ်ကစၢ်ယွၤအကလုၢ်ကထါလီၤ. န့ၣ် ပမၤတၢ်န့ၣ် အကဲထီၣ်လၢပမၤထီၣ်ပာ်သးအံၤတၢ်မၤ ဝံၤလီၤ ပတနၢ်ပၢၢ်ဘၣ်လီၤ ပမၤကစၢ်ယွၤတၢ်မၤလၢ ယွၤအဘီအမုၢ်လၢလံာ်မံၤလၢပတၢ်ဘၣ်သးနီၤ. အဃိန့ၣ် ပကမၤကစၢ်ယွၤတၢ်မၤန့ၣ် ပလိၣ်ဘၣ်တၢ်ဖှူ, ယွၤဖှူပှၤနစၤရ့းဖိယ့ၣ်ၡူးလၢသးစီဆှံတၢ်စိတၢ်ကမီၤလီၤ တဲဝဲ. အဃိန့ၣ် နမ့ၢ်တဒိးန့ၢ်ဘၣ်တၢ်ဖှူလၢယွၤဘၣ်န့ၣ် နကလဲၤမၤယၤလဲၣ်တၢ်သ့ၣ်တဖၣ်, ယွၤသးမးလီၤ နနၢ်ကပၢၢ်နီၤ. အဝဲန့ၣ် ယ့ၣ်ၡူးမ့ၢ်မၤကစၢ်ယွၤတၢ်မၤန့ၣ် လိၣ်ဘၣ်တၢ်ဖှူဒံး. အၤမ့ၣ်. ယ့ၣ်ၡူးမ့ၢ်မၤကစၢ်ယွၤတၢ်မၤန့ၣ် ယွၤဘၣ်ဖှူအီၤလၢတၢ်စိတၢ်ကမီၤမးလီၤ. အဝဲဒၣ်လဲၤသကုၤဆးဒး မၤဘျါက့ၤကယဲၢ်ပှၤလၢမုၣ်ကီၤလံၢ်ဘၣ်တၢ်ဆၢ, မ့မ့ၢ်လၢတၢ်ဖှူအဃိမးလီၤ နမၤဘျါက့ၤကယဲၢ်တၢ်ဆူးတၢ်ဆါသ့လီၤ. လၢတၢ်ဖှူအဃိမးလီၤ. အဃိန့ၣ် ပဝဲသ့ၣ်တဖၣ်ပဘၣ်ကွၢ်ထံတၢ်လၢပမၤသ့ၣ်တဖၣ်နီၤ. ဒီး မ့ၢ်တဲယၤန့ၣ်ဒီး ပကလဲၤန့ၢ်တၢ်ဖှူယါလီၤ. နကလဲၤန့ၢ်တၢ်ဖှူ နကမၤကစၢ်ယွၤတၢ်မၤန့ၣ် နကဘၣ်ဒိးန့ၢ်တၢ်ဖှူ, နကလဲၤန့ၢ်တၢ်ဖှူယါလီၤ နဘၣ်လဲၤန့ၢ်တၢ်ဖှူလၢယွၤအပှၤကညီအိၣ်. ကစၢ်ယွၤပာ်လီၤခိၣ်နၢ်တဂၤတဂၤအိၣ်လီၤ, ယွၤအပှၤကညီအိၣ်. အအိၣ်ဝဲလၢ သၢမိၤၡ့ပူၤ, အၤမ့ၣ်. မ့ၢ်ကဖးလံာ်စီဆှံဆၢ, OK, မ့ၢ်ယၤန့ၣ်ကလဲၤန့ၢ်ယါလီၤ. ခီဖျိလၢနမ့ၢ် တၢ်ဖှူန့ၣ် အစးထီၣ်သးလၢ ဖဲန့ၣ် အဝဲန့ၣ် ပထံၣ်ဘၣ်လၢ ပှၤအံၣ်စရ့လးဖိ စီၤမိၤၡ့ဂ့ၢ် မၤကွၢ်ပှၤပိာ်မုၣ်ဂီၢ်, ကွၢ်ပှၤဂီၢ်မုၢ်န့ၣ် အဝဲ ထဲဝဲတန့ၢ်ဘၣ်, အီၤလၢခံဝဲန့ၣ် အဝဲကဘၣ်ဃုထၢထီၣ်ဒ်သိးအကဘီၣ်ကၢ်အီၤအဂီၢ်န့ၣ်, ထံၣ်ဘၣ်လၢ လွံၢ်မိၤၡ့ဆၢဒိၣ် 11 နီၤ, လွံၢ်မိၤၡ့ဆၢဒိၣ် 11 အဆၢဖိ 16, 17, 18 န့ၣ်, ဒီးယွၤစံးဘၣ်စီၤမိၤၡ့တဲဝဲ, လၢယအိၣ်ဒံး ယပာ်ဖှိၣ် လၢယအိၣ်အံၤ ယပာ်ဖှိၣ် ပသူၣ်က့သးပှၢ် 70 တဲဝဲနီၤ, ကစၢ်ယွၤစံးဘၣ်စီၤမိၤၡ့န့ၣ်, လၢနသ့ၣ်ညါလၢအမ့ၢ်ပှၤဂီၢ်မုၢ် ပှၤသူၣ်က့သးပှၢ် ဒီးအပှၤကွဲးလံာ် ဒီးဟဲစိာ်အီၤဆူတၢ်အိၣ်ဖှိၣ်အဒဲပူၤ, ဒ်သိးအကဆၢထၢၣ်ဖဲအံၤ ဒ်သိးအကဆၢထၢၣ်ဖဲန့ၣ် ဒီးနၤတက့ၢ် တဲဝဲ, ဒီးယကဟဲလီၤဒီး, ယကဟဲလီၤဒီး ကစၢ်ယွၤကဟဲလီၤဒီး ကတိၤတၢ်ဒီးနၤဖဲန့ၣ်ဒီး, ယကဟံးန့ၢ်သးလၢအအိၣ်လၢနလိၤတနီၤ တဲဝဲ, ဒီးယကပာ်လီၤအီၤလၢအလိၤ တဲဝဲ, ဒီးအဝဲသ့ၣ်တဖၣ် အဝဲသ့ၣ်ဘၣ်စိာ်ဒီးနၤ လၢပှၤဂီၢ်မုၢ် သ့ၣ်အတၢ်ဝံတၢ်ယိး ဒီးနဘၣ်စိာ်ဘၣ်တဂၤဃီဘၣ်. အဃိန့ၣ်ထံၣ်ဧါ ယွၤပှၤကညီန့ၣ် ယွၤအသးအိၣ်လၢအလိၤ, ယွၤဟ့ၣ်လီၤယွၤအသးဝံၤမးလီၤ, အကွၢ်လီၤတၢ်လၢယွၤအပှၤကညီဒီး ပှၤကညီယိယိ, ယွၤအပှၤကညီ. အဃိန့ၣ် ယွၤဟ့ၣ်လီၤဝဲဒၣ်စီၤမိၤၡ့, စီၤမိၤၡ့ကဲထီၣ်ယွၤအသး, ယွၤဆဲးကျိးအီၤညီ, ယွၤတဲတၢ်ဒီးအီၤ, အဃိန့ၣ် ယွၤကတိၤတၢ်ဒီးအီၤ, ဖဲန့ၣ်စီၤမိၤၡ့န့ၣ် ကစၢ်ယွၤဃုထၢအီၤ, အဃိန့ၣ် အကဲထီၣ်ယွၤပှၤကညီ, အဃိန့ၣ် အကဲထီၣ်ယွၤပှၤကညီ, အကဲထီၣ်ယွၤသးအိၣ်လၢအလိၤ, ဘျီမးယွၤဟဲတဲတၢ်ဒီးအီၤဒီးအနၢ်ဟူဝဲလီၤ. ဒီးလၢခံန့ၣ် အကွၢ်ထဲပှၤဂီၢ်မုၢ်ပှၤအံၣ်စရ့လးဖိသ့ၣ်တန့ၢ်ဘၣ်န့ၣ် ကစၢ်ယွၤထံၣ်ဝဲလၢ အဝဲကဒူးကဒ့ၣ်တၢ်သးဘၣ်ဝံတဂၤဃီလီၤ, ကယဲၢ်မ့ၢ်ပှၤအိၣ်ဖျဲၣ်ခဲလၢာ် ပှၤအံၣ်စရ့လးဖိခဲလၢာ်လၢသး, အဝဲကဒူးဒ့ၣ်တၢ်လၢခံန့ၣ် အဝဲကစၢ်ယွၤသ့ၣ်ညါလၢအမၤတန့ၢ်ဘၣ်အဃိန့ၣ် ကစၢ်ယွၤမၢဃုထၢထီၣ်ပှၤအဂၤ 70 ဝဲသူၣ်က့သးပှၢ်, ဝံၤဘျီမးနီၤ ယွၤန့ၣ် ဝံၤဘျီမး ယွၤဟဲလီၤဘျီန့ၣ် ယွၤ လီၤယွၤဟံးထီၣ် ယကဟံးထီၣ်န့ၢ်သးလၢအအိၣ်လၢနလိၤတနီၤ, ကစၢ်ယွၤဟံးထီၣ်န့ၢ်အသး လၢစီၤမိၤၡ့အအိၣ်အလိၤတနီၤလီၤမး ပာ်လီၤဝဲလၢ ပှၤတၢ်အိၣ်ဖှိၣ်သးပှၢ်အဂၤ, ပှၤလၢကမၤစၢၤအီၤ ကစၢ်ယွၤတၢ်မၤအဂၤ 70 အလိၤ. အဃိန့ၣ် ပကမၤကစၢ်ယွၤတၢ်မၤန့ၣ် ပလိၣ်ဘၣ်ယွၤအသးဒီးဝဲ, ပလိၣ်ဘၣ်တၢ်ဖှူဝဲန့ၣ်လီၤ. အၤမ့ၣ်. နလဲၤလၢဟီၣ်ခိၣ်တၢ်ကူၣ်သ့တသ့ဘၣ်, တၢ်လၢယွၤအသးန့ၣ် တမ့ၢ် certificate ဘၣ်. ယွၤအသးလၢနကဘၣ်ပၢဆှၢပှၤဂီၢ်မုၢ် ယွၤအသးန့ၣ် နတချုးမၤကစၢ်ယွၤတၢ်မၤန့ၣ် နလိၣ်ဘၣ်ယွၤအသးဝဲ, နလိၣ်ဘၣ်ယွၤအသး, တၢ်လၢယွၤအသးန့ၣ် မ့ၢ်ဟဲနုာ်လၢနအိၣ်ပူၤန့ၣ် နကအိၣ်ဒီးတၢ်သူၣ်မံသးမုာ်, နကဘၣ် နကကစၢ်ယွၤအသးကသိၣ်လိနၤ, ဘၣ်မနုၤအဃိလဲၣ် ကစၢ်ယွၤအသးကသိၣ်လိနၤ, နလိၣ်ဘၣ်တၢ်န့ၣ်လီၤ. နအိၣ်ဒီး နကမၤကစၢ်ယွၤတၢ်မၤနၤ နနီၢ်ကစၢ်မး နတထူၣ်ဖျဲး နနီၢ်ကစၢ်မးဖံတအိၣ်န့ၣ် နကမၤကစၢ်ယွၤတၢ်မၤဒ်လဲၣ်. အဃိန့ၣ် ကစၢ်ယွၤထံၣ်ဝဲအဃိန့ၣ် အခဲအံၤပဝဲဒၣ်သ့ၣ်တဖၣ် ပဘၣ်အိၣ်ဒီးခိၣ်နၢ်လၢနီၢ်သး လၢအကဲယွၤပှၤကညီပှၤဃုထၢသ့ၣ်တဖၣ်န့ၣ် အကဘၣ်ကဲထီၣ်ဝဲကစၢ်ယွၤ, ကဘၣ်ကဲထီၣ်ဝဲပှၤကမျၢၢ်အခိၣ်, ကဘၣ်ကဲထီၣ်ဝဲဒၣ် စီၤအၤရိၣ် အဃိန့ၣ် အကဘၣ်ကဲထီၣ်ဝဲဒၣ်ပှၤဂီၢ်မုၢ်အခိၣ်မး, တယၤ ကစၢ်ယွၤဟဲကတိၤတၢ်ဒီးစီၤမိၤၡ့န့ၣ် စီၤမိၤၡ့မၤဒ်လဲၣ်, စီၤမိၤၡ့တဲတဆီဂ့ၤလၢ စီၤမိၤၡ့တဲကျၢတဆီဂ့ၤလၢ စီၤအၤရိၣ် အဃိန့ၣ် အဝဲန့ၣ်လီၤ. အဃိန့ၣ် ပမၤကမၤကစၢ်ယွၤတၢ်မၤန့ၣ် ပလိၣ်ဘၣ်ဒၣ် ယွၤအသးတၢ်ဖှူယ့ၣ်ၡူးမၤမး ယွၤဖှူအီၤဒံး. အဃိန့ၣ် သုဝဲဒၣ်လဲာ် သုကမၤကစၢ်ယွၤန့ၣ် သုလိၣ်ဘၣ်တၢ်ဖှူဝဲလီၤ. မ့မ့ၢ်တၢ်ဘူၣ်တၢ်ဘါအသးန့ၣ် မ့မ့ၢ်ဝဲမၤဘၣ်သးယဲတၢ်မၤန့ၣ် လိၣ်ဝဲဒၣ် certificate, လိၣ်ဝဲဒၣ်ကွၢ်ဝဲဒၣ်လၢ certificate ကွၢ်ဝဲလၢမနုၤ လၢအ background ကွၢ်မနုၤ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  တၢ်ဝဲန့ၣ်လီၤ. အဃိန့ၣ် ယွၤအဘီအမုၢ်န့ၣ် နဘၣ်လဲၤဒီးယွၤအဘီအမုၢ်တၢ်မၤန့ၣ် နဘၣ်လဲၤဒီးယွၤအဘီအမုၢ်တၢ်ဖံးတၢ်မၤလီၤ. အါစုအါဘျီပတနၢ်ပၢၢ် ပမၤကဲထီၣ်ဝဲလၢ ပကစၢ်တၢ်ဘၣ်သးတဘၣ်သးဘၣ်, ကစၢ်ယွၤတဘၣ်သးယဘၣ်နီၤ. အဃိန့ၣ် ပထံၣ်ဘၣ်ယွၤ ယွၤနီၤ, ပထံၣ်ဘၣ် ယကဟဲလီၤဒီးကတိၤတၢ်ဒီးဖဲန့ၣ်ဒီး ယကဟံးန့ၢ်သးလၢအအိၣ်လၢနလိၤတနီၤတဲဝဲ, ဒီးယကပာ်လီၤလၢအလိၤ, ဒီးအဝဲသ့ၣ်ကဘၣ်စိာ်နပှၤဂီၢ်မုၢ်သ့ၣ်တဖၣ်အတၢ်ဝံတဲဝဲ. ဒီးနတစိာ်ဘၣ်တဂၤဃီဘၣ်. အဃိန့ၣ် အဝဲန့ၣ်တၢ်လၢကစၢ်ယွၤ စီၤမိၤၡ့အလိၤန့ၣ် အိၣ်ဒီးယွၤအသးအဃိန့ၣ် ကစၢ်ယွၤဟံးန့ၢ်အသးတနီၤဒီးပာ်လီၤဝဲလၢ ပှၤဂီၢ်မုၢ်သ့ၣ်တဖၣ်န့ၣ် အဂၤ 70 အလိၤဒီး မၢမၤကစၢ်ယွၤတၢ်မၤခွဲမၤဒီးကိးညါန့ၣ် အဃိန့ၣ် အဝဲန့ၣ်လီၤ တၢ်ဖှူဝဲအံၤလီၤ. ပကမၤကစၢ်ယွၤတၢ်မၤန့ၣ် အဝဲန့ၣ်သဲသ့လီၤ. ပကမၤကစၢ်ယွၤန့ၣ်သဲသ့လီၤ တၢ်ဝဲအံၤလီၤ. တၢ်ဝဲအံၤလီၤ. လံာ်စီဆှံန့ၣ်တဲဝဲရှဲလီၤ. ဒီးလံာ်မးသဲအဆၢဒိၣ် 10 ဆၢဖိ 1 န့ၣ် ကစၢ်ယ့ၣ်ၡူးခရံာ်ဒီး ကိးအပျဲၢ်ဘီၣ်ဝံၤလီၤန့ၣ် ဟ့ၣ်လီၤဝဲတၢ်စိတၢ်ကမီၤ, ဟ့ၣ်လီၤယွၤအသးဝဲလီၤ. ဒ်သိး စီၤမိၤၡ့အစိၤယဲလီၤ, ဟ့ၣ်လီၤဝဲသးသ့ၣ်တဖၣ်လီၤ. ယ့ၣ်ၡူးဟ့ၣ်လီၤသးသ့ၣ်တဖၣ်, တၢ်ယွၤအသးဝံၤမးလၢအပျဲၢ်သ့ၣ်တဖၣ် ဖှူဝဲဝံၤဘါထုကဖၣ်န့ၣ် အဝဲဟ့ၣ်လီၤဝဲတၢ်စိတၢ်ကမီၤ လၢတၢ်ဝံတၢ်နါအဖီခိၣ်ဝံၤမးလီၤ. အဝဲမၢမၤလီၤ. အဃိန့ၣ် ထံဘံကၠီစှၤဒၣ်လဲာ် အပျဲၢ်သ့ၣ်တဖၣ်န့ၣ် အမၢကဘါထုကဖၣ်န့ၣ် တၢ်ဝံတၢ်နါလၢဟးထီၣ်သ့ၣ်တဖၣ်န့ၣ် အဝဲဟ့ၣ်လီၤဝဲတၢ်စိတၢ်ကမီၤဝံၤမးလီၤ. အဝဲသ့ၣ်ညါတၢ်အံၤ ထံဘံကၠီစှၤတန့ၢ် certificate နီတဘ့ၣ်ဘၣ် ဒီပုၢ်ဝဲၢ်လၢဟီၣ်ခိၣ်န့ၣ် ပှၤဟီၣ်ခိၣ်ဖိသ့ၣ်ညါဒီ ဟီၣ်ခိၣ်ဒီဘ့ၣ် အဝဲန့ၣ်တၢ်လၢဒီး တၢ်လၢပလိၣ်ဘၣ်န့ၣ် တၢ်ဝဲလီၤ တၢ်ဖှူဝဲလီၤ. အဃိန့ၣ် ပမၤကစၢ်ယွၤ လံာ်စီဆှံတဲပှၤ လီၤတံၢ်လီၤဆဲးလၢ ပကဘၣ်လဲၤမၤဒ်အတၢ်ဘၣ်သးအံၤလီၤ. အဃိန့ၣ် ပမ့ၢ် နလဲၤဟံးလံာ်အုၣ်သးလၢ နသရၣ်ဒိၣ်အိၣ်လၢလံာ်စီဆှံကၠိ ဘၣ်ဆၣ်သနာ်က့ လံာ်စီဆှံကၠိ ပှၤမၤလံာ်စီဆှံကၠိတဂၤန့ၣ် အမ့မ့ၢ်ကဲယွၤအပှၤကညီဒီး အဝဲန့ၣ် နကဒိးန့ၢ်ဘၣ်တၢ်ဖှူဖဲနလဲၤထီၣ်လံာ်စီဆှံကၠိန့ၣ် အဝဲသိၣ်လိနၤလံာ်စီဆှံ ဒီးအကဖှူနၤဒီးနကဒိးန့ၢ်ဘၣ်တၢ်ဖှူ, အမ့တမ့ၢ်လၢ မၤ ဒိးန့ၢ်ဘၣ်တၢ်ဖှူလၢယ့ၣ်ၡူးအိၣ်ဘၣ် တိၢ်ကီၢ်ဒီးယ့ၣ်ၡူးဘၣ်, မ့ၢ်တဒိးန့ၢ်ဘၣ်တၢ်ဖှူလၢကစၢ်ယွၤကိးယၤဘၣ်ဒီး အဝဲန့ၣ် နကဒိးန့ၢ်ဘၣ်ဝဲဒၣ် ပှၤကညီအနီၣ်လံလီၤ. အဝဲန့ၣ် ပှၤကညီတၢ်ကူၣ်သ့လၢဟီၣ်ခိၣ်လီၤ. ပကမၤကစၢ်ယွၤတၢ်မၤန့ၣ် ပလိၣ်ဘၣ်တၢ်ဖှူသ့ၣ်တဖၣ်လီၤ. တမ့ၢ်လၢတဲာ်တီၤဘၣ် ပလိၣ်ဘၣ်ပှၤတဂၤလၢအတၢ်အိၣ်မူကဲထီၣ်ပှၤအသီလီၤ. ကဲထီၣ်တၢ်အိၣ်မူခံစု အိၣ်ဖျဲၣ်ခံစုတစုလီၤ. အဃိန့ၣ်လီၤ တၢ်ဝဲန့ၣ်လီၤ. ဘၣ်မနုၤဃိယဘၣ်တဲလဲၣ် တၢ်အရ့ဒိၣ်တၢ်ဝဲသ့ၣ်တဖၣ် ဒ်သိး ဒီးအဖရံကၤသရၣ်ဟဲလၢ J.B. Makananisa န့ၣ် အဟဲဖဲအံၤ အဟဲဖဲအံၤ ဟဲဖှူဝဲဒၣ်တၢ်အိၣ်ဖှိၣ်သရၣ်ခံဂၤန့ၣ် သံတတဲာ်ကဲဆီချီ လူလီၤသိလၢခိၣ်န့ၣ် တရံးပူ တတဲာ်ခီကဲမ့ၢ်ဆီသံမး အဝဲန့ၣ်တၢ်ဖှူ တၢ်ဖှူလၢ ပှၤကညီဖှူပှၤကညီပာ်ထီၣ်ဂၤ 10 20 နကွၢ်မးလၢ platform ဃိန့ၣ် ဘျါမးတအိၣ်ဘၣ်, ယွၤအသးတအိၣ်လၢအလိၤဝဲ တၢ်လဲၤဖးယံာ်လံတဲ တၢ်လၢအကမၣ်န့ၣ် သုဘၣ်တူၢ်လိာ်ဒီပုၢ်ဝဲၢ်. အဃိန့ၣ် ဒ်သိးခဲအံၤလၢပပှၤကီၢ်ပယီၤအကျါန့ၣ် သရၣ် Joshua သ့ၣ် အခိၣ်တိၢ်တၢ်အိၣ်မူဆီတလဲယိယိလီၤ. ကိးဝဲဒၣ်တၢ်အိၣ်ဖှိၣ်ပူၤန့ၣ် ကိးဝဲဒၣ်ဝံ ကိးဝဲတၢ်မၢဖိ ကိးဝဲဒၣ် Prophet Jeremy သ့ၣ်မနုၤအိၣ်အမဲရကၤဝဲ ကိးဝဲလီၤဒိးန့ၢ်တၢ်ဖှူလီၤ တၢ်ဖှူဒိၣ်ထီၣ်လီၤန့ၣ်ဧါ, လဲၤဒိးတၢ်ထုကဖၣ်လၢအဖရံကၤ prophet အိၣ် တၢ်ဖှူဒိၣ်ထီၣ်လီၤန့ၣ်ဧါ. အဃိန့ၣ် ပကြၢးကွၢ်လိ သရၣ် Joshua သရၣ်စီၤလ့အီၤသ့ၣ် အမၤတၢ်သးခုကစီၣ် တဖိးလီၤလၢ social media ဘၣ်, မ့ၢ်ဖိးလီၤသုပျးသုန့ၣ် နမ့ၢ်လဲၤခနးဒီဒူၣ် အဝဲသ့ၣ်တပာ်ဖျါဘၣ် သရၣ်မုၣ် ပာ်ဖျါဝဲတစဲးတမှဲ အဝဲသ့ၣ်လံာ်စီဆှံကၠိန့ၣ် powerful ထဲလဲၣ် ယကတဲသု, အဝဲသ့ၣ်ပှၤကၠိဖိလၢအဟဲထီၣ်န့ၣ် ဃုထၢဝဲ interview ဝဲဝံၤမးလီၤ သိၣ်လိလံာ်စီဆှံကၠိလီၤ. Interview ဝဲ နအဲၣ်နတဲလၢနကထီၣ်လံာ်စီဆှံကၠိ နကမၤကစၢ်ယွၤတၢ်မၤ နဖးလံာ်စီဆှံဝးပှဲၤဂီၢ်လဲၣ်, မ့ၢ်တဝးနီတဂီၤဘၣ်န့ၣ် တဃုထၢဘၣ်, ကကန့ၣ် နတဲနကမၤယွၤတၢ်မၤ, နလံာ်စီဆှံအိၣ်ဒီးနၤအနံၣ်လါပှဲၤ နဖးလံာ်စီဆှံမ့ၢ်တဝၢ် နကဟဲထီၣ်လံာ်စီဆှံကၠိ. No, no, no. မုၢ်ဂၤမးတဃုထၢနၤဘၣ်. တဒ်သိးပှၤကညီအစွ့ကယံာ်မၤဘၣ်. အဝဲသ့ၣ်ဃုထၢပှၤကညီလၢအဒိးန့ၢ်ဘၣ်သူၣ်ဒိးန့ၢ်ဘၣ်သး. ဝံၤဘျီန့ၣ် ကယဲၢ်မ့ၢ်ဃုထၢပှၤသ့ၣ်တဖၣ်န့ၣ် စံးဝဲမူနီၢ်လီၤ. ပှၤတဟ့ၣ်အီၤ phone နီတဂၤဘၣ်, မၤလိတၢ် 3 လါ 4 3 လါတီၢ်န့ၣ် no phone, no talking, no social media. အိၣ်ဒၣ် မၤလိကစၢ်ယွၤကလုၢ်ကထါတခါဒီး အီၣ်မ့ၤဒီးမံလီၤ. ဆံးကူဆံးခးပှၤဆှံန့ၢ်ပှၤဖီဒုးအီၣ်ခဲလၢာ်လီၤ. တဘၣ်မၤနီတမံၤဘၣ်. ပှၤမၤပှၤသိၣ်လိ 3 လါတီၢ်ပှၤ train 3 လါတီၢ်ပှၤ နီၢ်ဟးထီၣ်တၢ်နးကိးဂၤလီၤလၢအပူၤန့ၣ်, ပှၤချံ ပှၤမၤသန့်ရှင်းရေး လၢနီၢ်သးတဖၣ် တၢ်ဝံတၢ်နါဟးထီၣ်ကိးဂၤလီၤ. ပြးဘၣ်န့ၣ် ပှၤတူၢ်ဘၣ်ဝဲ light peace, ပှၤဖှူဝဲသ့ၣ်လၢသးစီဆှံဝဲန့ၣ် ပှၤ worship လၢပပၢ တၢ်ဖှူအိၣ်ဃိန့ၣ် ကစၢ်ယွၤ break ယၤန့ၣ်. အဃိန့ၣ် လံာ်စီဆှံ နကဒုးထီၣ် နကမၤလိဘၣ်လံာ်စီဆှံကၠိတဖိတဂၤန့ၣ် နကဘၣ်မၤန့ၢ်အီၤ spiritual သန့်ရှင်းရေးမး, နီၢ်သးတၢ်ကဆှီမး, နကဘၣ်ပျဲယွၤသးစီဆှံဟဲလီၤမၤတၢ်ဒီး တၢ်ဝံတၢ်နါသ့ၣ်တဖၣ်ဟးထီၣ်ဝံၤမးလီၤ. တၢ်လီၤစၢၤလီၤသွဲၣ်သ့ၣ်တဖၣ်န့ၣ် ဟးထီၣ်ဝံၤမးလီၤ. အဝဲ ကစၢ်ယွၤအသးန့ၣ် သးစီဆှံန့ၣ် ဟံးလံန့ၢ်လီၢ်ဒီးမၤဝဲတၢ်, မၤဝဲတၢ်ဒီး ဒိးန့ၢ်ဘၣ်တၢ်ဖှူဖဲန့ၣ်လီၤ. ပှၤဖှူဝဲသ့ၣ်ညါလီၤ. ပှၤမၤ praise and worship ပှၤဒ့တၢ်သ့ၣ်တဖၣ်န့ၣ် ပှၤဖှူအီၤဝဲယါန့ၣ်လီၤ. ပှၤတမၢပှၤလဲၤဒ့တၢ် ဒ့တၢ်ယိယိ ဒ့တၢ်သ့တၢ် သးဝံၣ်တၢ်သ့တၢ် no, ပှၤတတီၣ်ထီၣ်န့ၢ်နၤလၢစပွဲခိၣ်ဘၣ်. အဝဲသ့ၣ်တီၣ်နၤ အတီၣ်ထီၣ်ဂ့ၢ် အဝဲသ့ၣ်ဖှူဝဲဟီထီၣ်ဝံၤတၢ်နါမၤကဆှီဝဲဝိညာဉ်ဝံၤမးလီၤ. အဃိန့ၣ် ပဝဲတနီၤနီၤ ပဝဲတသ့ၣ်ညါနီၢ်သး ပှၤဒ့တၢ်မ့ၢ်သ့ ပှၤသးဝံၣ်တၢ်ကလုၢ်မ့ၢ်မ့ၢ် ပတီၣ်ထီၣ်လၢစပွဲ no pressure တၢ်လၢ praise and worship ဘၣ်ဃးဒီး နကဘၣ်ကစၢ်ယွၤတၢ်မၤန့ၣ် ကစၢ်ယွၤတၢ်မၤန့ၣ် နကဘၣ်မၤလၢကစၢ်ယွၤအကျိၤအကျဲလီၤ. အဃိန့ၣ် ပှၤကဒ့ praise and worship ပှၤကသးဝံၣ် praise and worship ပှၤဖှူဝဲ ပှၤနီၢ်ဟးထီၣ်တၢ်နါ ပှၤဖှူဝဲလၢသးစီဆှံမး ပှၤမၤလီၤ. သးစီဆှံအိၣ်လၢ presence လၢအိၣ်လၢမၤအသးဝံၣ်တၢ်မးမး presence ဟဲယံၤလီၤ ကစၢ်ယွၤအသးစီဆှံ. အဃိန့ၣ် ကစၢ်ယွၤကဟဲ ကစၢ်ယွၤကဟဲလီၤန့ၣ် အတဲဝဲစီၤမိၤၡ့ဒီးပှၤ မၤစီဆှံထီၣ်သုသးတက့ၢ်. ပှၤလဲၤဒ့ praise and worship ဟဲက့ၤအီသံးဘှဲဘှဲ အီတဘျုးအီတၢ်ဒီးအီမီထူ ဟတဲပှၤဂ့ၢ်တိၤဆိတၢ်ဖဲကတိၤ ကိးမုၢ်နံၤအိၣ်မူ lifestyle တကျးဒၣ် နက presence ကဟဲ နလဲၤမၤဘၣ်သးယံတၢ်မး နတသ့ၣ်ညါလီၤသးဘၣ် တုၤလၢမုၢ်မဆါနံၤညါ မုၣ်ကီၤလံၢ်လံၣ်အီၤဝဲ ဒီပုၢ်ဝဲၢ် မုၣ်ကီၤလံၢ်လံၣ်ဘၣ်ဖးန့ၣ်လံ သုတသ့ၣ်ညါဘၣ်. အဃိန့ၣ် ပှၤတမၤကစၢ်ယွၤတၢ်မၤယဲမး အဃိန့ၣ် သုတထံၣ်ကစၢ်ယွၤလၤကပီၤဖဲဖျါထီၣ်ဘၣ်န့ၣ် လၢခီဖျိတၢ်ဂ့ၢ်အဃိလီၤ. အဃိန့ၣ် နလိၣ်ဘၣ်သုဝိညာဉ်အနီၢ်သးအတၢ်မၤကဆှီထီၣ်ဂ့ၤ ကစၢ်ယွၤအသးစီဆှံမ့ၢ်ဟဲလီၤမၤတၢ်န့ၣ် အကဆှီခဲလၢာ်လီၤ. အမၤဟးထီၣ်ဝဲတၢ်ဝံတၢ်နါ တၢ်လီၤစၢၤလီၤသွဲၣ် တၢ်သ့ၣ်တဖၣ်န့ၣ် ဟးထီၣ်ဝဲဒီး တၢ်ဝံတၢ်နါတၢ်သးကလး bad spirit သ့ၣ်တဖၣ်န့ၣ် many spirit အဃိန့ၣ် ပှၤမၤကစၢ်ယွၤတၢ်မၤန့ၣ် ပှၤမၤယါန့ၣ် ကစၢ်ယွၤအကလုၢ်ကထါတဲကန့ၣ်လီၤ. အဃိန့ၣ် ကစၢ်ယွၤအသးန့ၣ် ကမၤဝဲဒၣ်တၢ်ဒ်န့ၣ်. အၤမ့ၣ်. အဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ယတဲသု ဂုၢ်န့ၣ်ဟဲလံၣ်အီၤ နီၢ်အံၣ်အူစီၤအတၢ်န့ၣ်န့ၣ် ခီဖျိလၢအိၣ်လၢအကိာ်ပူၤဟဲလံၣ်အီၤ တမ့ၢ်ဂုၢ်ဟဲတဲ ဂုၢ်အိၣ်လၢပှၤပူၤန့ၣ် အလီအီၣ်ပှၤန့ၣ် လၢကဘၣ်မၤတၢ်မ့ၢ်တၢ်တီ ခီဖျိလၢအဝဲသ့ၣ်န့ၣ် ဟီၣ်ခိၣ် ဘၣ်ဃးဒီးဟီၣ်ခိၣ်အဃိန့ၣ် မ့မ့ၢ်ယ့ၣ်ၡူးန့ၣ် စီၤအၤဒၣ်လၢခံတဂၤ မ့ၢ်ယ့ၣ်ၡူးအဃိန့ၣ် အကဲဝဲဒၣ် အမၢအီၣ်လၢာ် မၢဖုသံလိာ်သး လံၣ်အီၣ်ယ့ၣ်ၡူးတန့ၢ်ဘၣ် ခီဖျိသးစီဆှံအဃိလီၤ. ယွၤအသးအဃိလီၤ. မ့မ့ၢ်လၢတၢ်ခံဂၤန့ၣ် ဂုၢ်အိၣ်လၢအပူၤ ဂုၢ်လံၣ်အီၤညီလီၤ. ဂုၢ်ဟဲတဲဒၣ် ဂုၢ်မၢမၤဒ်န့ၣ်န့ၣ် ဂုၢ်လံၣ်အီၤညီလီၤ. ဂုၢ်လွဲန့ၣ် ယ့ၣ်ၡူးန့ၣ်တမ့ၢ်ဒ်န့ၣ်ဘၣ်. အဃိန့ၣ် ပကြၢးသ့ၣ်ညါနီၤ ဒီပုၢ်ဝဲၢ်, အဃိန့ၣ် ဘၣ်မနုၤဃိတၢ်အိၣ်ဖှိၣ်ပူၤ ကစၢ်ယွၤအတဲလီၤမၤတၢ်လဲၣ်. တၢ်လၢနကဘၣ် ဒ်သိးကစၢ်ယွၤကလီၤမၤတၢ်န့ၣ် ကိးမုၢ်နံၤဒဲးန့ၣ် နကဘၣ်အိၣ်လၢကစၢ်ယွၤအသးစီဆှံဂၢၢ်ပူၤလီၤ. No. အခဲအံၤတမ့ၢ်ဘၣ်. နဒ့တၢ်မ့ၢ်ဂ့ၤ, န worship မ့ၢ်ဂ့ၤ, နတဲကစၢ်ယွၤကလုၢ်ကထါမ့ၢ်ဂ့ၤ, နကဲ praise worship leader မ့ၢ်ဂ့ၤ, နကဲအဝဲန့ၣ် နမ့ၢ်သ့ၣ်ညါလီၤနသး, နမ့မ့ၢ်ပှၤတဂၤလၢအိၣ်ဒီး goal အိၣ်ဒီးနဖီတၢၣ်န့ၣ် နကမၤတၢ်န့ၣ်လီၤ. ပတမၤ ပမၤကစၢ်ယွၤတၢ်မၤ ပမၤလၢပတၢ်ဘၣ်သး, ပမၤလၢပတၢ်, ပ emotion, ပမၤလၢပတၢ် ရဲၣ်တၢ်ကျဲၤပမၤလၢပတၢ်ဘၣ်သးအဃိန့ၣ် ကစၢ်ယွၤအလၤကပီၤတဖၣ်, ကစၢ်ယွၤအလၤကပီၤတဟဲလီၤဘၣ်, ယွၤအသးစီဆှံတဟဲလီၤမၤတၢ်ဘၣ် ခီဖျိလၢပတၢ်အိၣ်မူလီၤ. ပှၤတဂၤ နမ့မ့ၢ်ပှၤတဂၤလၢကစၢ်ယွၤမၢလီၤနၤလၢနဘၣ်မၤတၢ်မၤန့ၣ် ကိးမုၢ်နံၤဒဲးန့ၣ် နအိၣ်လၢအဂၢၢ်အသးစီဆှံဂၢၢ်အိၣ်လီၤ. နဖံးတၢ်မၤတၢ်ဂ့ၤ နဘါထီၣ်ယွၤလီၤ. နဖံးတၢ်မၤတၢ်ဂ့ၤ နသးန့ၣ်စၢၢ်စၢၢ်လီၤလီၤ. အဝဲန့ၣ် အဃိန့ၣ် ပှၤတနၢ်ပၢၢ်ဘၣ်. အဃိန့ၣ် ကစၢ်ယွၤကဟဲကျဲ အကျိၤအကျဲန့ၣ် နကဘၣ်အိၣ်ဒီးတၢ်စီတၢ်ဆှံကဘၣ်အိၣ်. အဃိပှၤမၤလဲၤ praise worship မုၢ်မဆါနံၤညါ ဒ်တၢ်ဒ်ဒ်တၢ် pressure တဟဲဘၣ်မနုၤဃိလဲၣ်, ပဘၣ်ကွၢ်ထံက့ၤသ့. နအိၣ်မူဒ်လဲၣ်, ကိးမုၢ်နံၤဒဲးနဖးလံာ်စီဆှံဧါ, ကိးမုၢ်နံၤဒဲးန့ၣ် နဖးလံာ်စီဆှံဧါ, တနွံဘၣ်တနွံနဒုၣ်တၢ်အီၣ်ယံၤဧါ, နဘၣ်ကွၢ်ထံက့ၤ, နသးဝံၣ်သးစံးဧါ, နဆိကမိၣ်ကစၢ်ယွၤမုၢ်ဆါဆဲးလၢမုၢ်နၤ, နဘၣ်ကွၢ်ထံက့ၤဒၣ်သ့ၣ်တဖၣ်န့ၣ် ကစၢ်ယွၤကဟဲအကျဲန့ၣ် လိၣ်တၢ်စီတၢ်ဆှံဒီပုၢ်ဝဲၢ်. မုၢ်မဆါနံၤညါ ပှၤလဲၤဒ့ praise worship, ပှၤလဲၤစံးထီၣ်ပတြၢၤကစၢ်ယွၤ, ပှၤအီဘျုးမဲသူ, ပှၤလဲၤဒ့တၢ်, ပှၤလဲၤဒ့တၢ်တခီခီ, ပှၤလဲၤစံးတၢ်သးဝံၣ်, ပှၤအီပၠးလၢသံး, ပှၤအီပၠးလၢဘံယၤ, လွဲလံ တၢ်ရဲၣ်တၢ်ကျဲၤဝံၤဂ့ၤ မနုၤဘၣ်ကစၢ်ယွၤအ pressure ပှၤတဒိးန့ၢ်ဘၣ်နီတဂၤဘၣ်. ကွ့ၢ်ဒီး အဃိန့ၣ် မၤဟးဂီၤဝဲဒၣ်ကစၢ်မုၣ်ကီၤလံၢ်လံၢ်ဝဲပှၤသ့ၣ်တဖၣ်န့ၣ်, တၢ်လၢကစၢ်ယွၤကဟဲအကျိၤအကျဲန့ၣ် နကဘၣ်အိၣ်ဒီးတၢ်စီတၢ်ဆှံ, နကဘၣ်အိၣ်လၢကစၢ်ယွၤအသးစီဆှံဂၢၢ်ပူၤ, နကဘၣ်ဖးလံာ်ကိးမုၢ်, နကဘၣ်ဖးလံာ်စီဆှံကိးမုၢ်နံၤဒဲးလီၤ. နကဘၣ်ဘါထုကဖၣ်ကိးမုၢ်နံၤဒဲးလီၤ. နကဘၣ်ဒုၣ်တၢ်အီၣ်တနွံဘၣ်တနွံလီၤ. နကဘၣ်သးစၢၢ်ဆၢထဲနကစၢ်ယွၤတဂၤလီၤ. အဝဲန့ၣ်မးကစၢ်ယွၤအ pressure ကဟဲလီၤ. နမ့ၢ်အိၣ်ဒီးတၢ်စီတၢ်ဆှံလၢနတၢ်မၤ, နမ့ၢ်ပှၤတဂၤန့ၣ် မ့ၢ်အိၣ်ဒီးအဖီတၢၣ်န့ၣ် ကမၤတၢ်လီၤ. ကစၢ်ယွၤပာ်လီၤ, မ့မ့ၢ်ပှၤလၢအသးစဲမၤကစၢ်ယွၤတၢ်မၤ, ယသးစဲမၤကစၢ်ယွၤတၢ်မၤလီၤန့ၣ်, ကိးမုၢ်နံၤဒဲးန့ၣ် နဘၣ်အိၣ်ဒီးန goal, နကဘၣ်အိၣ်ဒီးနဖီတၢၣ်လီၤ. နမၤလီၤ. ဒ်သိးနလဲၤမၤ နမၤအီၣ်စ့န့ၣ်, ပှၤတဂၤမၤအီၣ်စ့န့ၣ် လဲၤထဲတၢ်ကိးမုၢ်နံၤဒဲးလီၤ. ဂဲၤဆၢထၢၣ်န့ၣ် လဲၤထဲတၢ်လီၤ. ထဲတၢ်မၤကိးမုၢ်နံၤအဃိန့ၣ် ထံၣ်ဘၣ်ဝဲအချံအသၣ် ထဲဒၣ်မၤကိးမုၢ်နံၤထံၣ်ဘၣ်ချံသၣ်, နမၤကစၢ်ယွၤတၢ်မၤ, နမ့ၢ်ဖးကစၢ်ယွၤကလုၢ်ကထါဒီး, နမ့ၢ်ဂ့ၤလီၤနသးဘါထုကဖၣ်ထီဘိထီဘိန့ၣ်, အဃိန့ၣ် ပဝဲသ့ၣ်တဖၣ် ပလီၤတိၢ်လၢတၢ်န့ၣ် ဘါထုကဖၣ် တၢ်ဒုၣ်တၢ်အီၣ်တၢ်ပာ်စီဆှံဧါ, နမ့ၢ်မၤကိးမုၢ်နံၤဒဲး နမ့ၢ်အိၣ်ဒီးနဖီတၢၣ်န့ၣ် ကကဲထီၣ်လိၣ်ထီၣ်လီၤ. ဒီးအဝဲန့ၣ်ထံၣ်ဝဲကစၢ်ယွၤလၤကပီၤလီၤ. နကထံၣ်ဝဲကစၢ်ယွၤလၤ အမၤဃုာ်ဒၣ်နၤလီၤ နတဲဒၣ် အဃိန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အဃိန့ၣ်ပဘၣ် ကစၢ်ယွၤတအဲၣ်ဒိးလၢပလဲၤမၤပူကလီကလီလၢတၢ်လုၢ်ဟံၣ်ပူၤဘၣ်. သ့ၣ်ညါ မ့ၢ်တၢ်လုၢ်လၢကစၢ်ယွၤဘၣ်သးန့ၣ် ကစၢ်ယွၤစံးယဲၢ်လီၤ, ကစၢ်ယွၤမၤဃုာ်တၢ်လီၤ. တၢ်လုၢ်လၢကစၢ်ယွၤတဘၣ်သးဘၣ်န့ၣ် ကစၢ်ယွၤတမၤဃုာ်တၢ်ဒီးအီၤဘၣ်လီၤ ပှၤတဂၤန့ၣ်. အဃိန့ၣ် စီၤကၤအံၤ စီၤယဘ့လးဂ့ၢ်ကၢ်န့ၣ်လီၤ. တၢ်နမၤမ့ၢ်ဂ့ၤ ယတဲနၤလၢအဂ့ၤလီၤ. နမၤမ့ၢ်ဂ့ၤဒီး ကစၢ်ယွၤမၤဃုာ်တၢ်လီၤ. နမၤမ့ၢ်ဂ့ၤဒီးယွၤတူၢ်လိာ်လီၤ. အဃိန့ၣ် မုၢ်မဆါတနံၤညါအံၤ ကစၢ်ယွၤမ့ၢ်ဃုထၢပှၤသးစၢ်လၢတၢ်အိၣ်ဖှိၣ်ပူၤလံန့ၣ်, လံာ်စီဆှံတဲပှၤ ပှၤလၢခံကဟဲလၢညါ နဘၣ်တူၢ်လိာ်လီၤ ဒီပုၢ်ဝဲၢ်. ပှၤလၢအတၢ်အိၣ်မူတဂ့ၤဘၣ်အီၣ်သ့ခါဒ်နတူၢ်လိာ်အီၤ, နလဲၤလၢဟံၣ်နဘါန့ၢ်အီၤယွၤ နတူၢ်လိာ်အီၤ နရ့ဒီးအီၤ, တုၤလၢပှၤတဂၤ အတၢ်အိၣ်မူဆီတလဲလီၤ, အဝဲ အကွၢ်ဝဲတလိၤလၢၤ သရၣ်သ့ၣ်တဖၣ်အံၤ အါတက့ၢ်လီၤ. ခဲအံၤ ပှၤမၤကစၢ်ယွၤတၢ်မၤန့ၣ် အဆိစါ တနီၤနီၤန့ၣ် အါတက့ၢ်လီၤခဲအံၤ. ဖိသၣ်လၢကစၢ်ယွၤသူ ကစၢ်ယွၤစုအိၣ်ဒီးအီၤန့ၣ် အဝဲသ့ၣ်တဟ့ၣ်ဝဲဘၣ်. အအိၣ်ဒီးသးမနုၤလဲၣ်. အဝဲသ့ၣ်တသ့ၣ်ညါဘၣ်အမၤတၢ်န့ၣ်. တၢ်လၢပဒုးတၢ် ပတဒုးတၢ် ပသရူးသရၣ် ပဒုးတၢ်သးဝဲန့ၣ် အအိၣ်ဒီးစီၤစီလူးအသး. ဖဲစီၤစီလူးတဲဝဲဒၣ် ပှၤကမျၢၢ်ကိးဝဲစီၤစီလူး 1000 စီၤဒၤဝံး 10000 န့ၣ် ဟါ နဖးပျဲၢ် နအိၣ်ဝဲ jealousy သး spirit န့ၣ်မၤတၢ်. အဃိန့ၣ် မုၢ်မဆါတနံၤညါတၢ်အိၣ်ဖှိၣ်ပူၤ နကိးလီၤသးလၢ နမူထီၣ်ဂဲၤထီၣ် နကိးလီၤသးလၢနမံၤယါလဲၣ်မနုၤ နကိးနတြီသးစီဆှံ နကိးလီၤသး ကထံၣ် သုကဲပှၤသးပှၢ် သုကဲခိၣ်နၢ် သုပာ်သး စီၤစီလူးအသးအိၣ်လၢသုလိၤ, စီၤစီလူးအသးကလၤန့ၣ် မ့ၢ်ဝဲဒၣ် jealousy, jealousy ကဲဝဲဒၣ်. မ့မ့ၢ်ပှၤကမျၢၢ်တဲ ပှၤကမျၢၢ်ထံၣ်ဝဲ, စီၤစီလူး 1000 စီၤဒၤဝံး 10000 လီၤန့ၣ် လွဲၢ်လံ, တၢ်သးက့ၣ်နုာ်လီၤလူၤမၤသံစီၤဒၤဝံးတၢ်ရဲၣ်လီၤ. အဃိန့ၣ် အဝဲန့ၣ် အမုၢ်မဆါန့ၣ်ညါ ပှၤသးစၢ်သ့ၣ်တဖၣ်လၢကစၢ်ယွၤဆီတလဲအီၤဒီး ဒိးန့ၢ်ဘၣ်ကစၢ်ယွၤတၢ်ဖှူသ့ၣ်တဖၣ် လၢတၢ်အိၣ်ဖှိၣ်န့ၣ် တဒိးန့ၢ်ဘၣ်တၢ်လီၢ်တၢ်ကျဲဘၣ်, တဒိးန့ၢ်ဘၣ်တၢ်ကပလီၣ်ဖျါထီၣ်ကစၢ်ယွၤအစိကမီၤ ပှၤတဟ့ၣ်အခွဲးယာ်ဘၣ်. အတြီသးစီဆှံထဲလဲၣ်, အကဲဝဲဒၣ်အဝဲန့ၣ်အိၣ်ဒီး jealousy အိၣ်ဒီးသးဝဲန့ၣ်, အိၣ်ဒီးသးဝဲအဃိန့ၣ် မၤတၢ်ခိၣ်နၢ်သ့ၣ်တဖၣ်န့ၣ် no, သုမၤတၢ်န့ၣ် မုၢ်တနံၤန့ၣ် သုတၢ်အိၣ်မူန့ၣ် သုတၢ်အိၣ်ဖှိၣ်ဖိန့ၣ် ကကဲထီၣ်ဒ်သိးစီၤစီလူးလီၤ. အသံလၢသူၣ်လၢသးလၢာ်လီၤ. မုၣ်ကီၤလံၢ်မၤသံအီၤလၢာ်လီၤ. သံလၢဆူမဲာ်ကဲၤမဲာ်သံ, အခဲခီဖျိလၢသုတြီတၢ်အဃိန့ၣ်, သုတြီတၢ်သ့ၣ်တဖၣ်န့ၣ်အဃိန့ၣ် တၢ်သ့ၣ်တဖၣ်န့ၣ်မၤသး, သုဖိမုၣ်သုဖိခွါသ့ၣ်တဖၣ်န့ၣ် ကစၢ်ယွၤသးစီဆှံတလီၤနုာ်မၤတၢ်ဘၣ်ဃးန့ၣ်, သုတြီဝဲဒၣ် healing deliverance, သုတြီဝဲဒၣ်သ့ၣ်တဖၣ်န့ၣ် သုဖိမုၣ်သုဖိခွါတဒိးန့ၢ် deliverance ဘၣ်အဃိန့ၣ် မုၣ်ကီၤလံၢ်ဟုၣ်ဝဲ မၢအီသံး မၢအီတၢ်မူၤတၢ်ဘှီး မၢမၤတၢ်ကလုာ်ကလိၤ, မၢကွၢ်လၢကါတဂၤ မၢလီၤဟဲက့ၤလၢဟံၣ်လီၤ, တဒိကနၣ်အကလုၢ် မိၢ်ပၢ်ကလုၢ်လၢၤဘၣ် တၢ်ဂ့ၢ်အဃိန့ၣ် ယွၤအသးတကၠီၣ်လီၤလၢအလိၤ သုမၤတၢ်မူထီၣ်ဂဲၤဒီး သုမၤမနုၤမနုၤ no, ယကတဲသု ပမၤသး ပပျဲဝဲဒၣ်စီၤစီလူးအသးမၤတၢ်လၢပပူၤအဃိန့ၣ်, ကစၢ်ယွၤမ့ၢ်သူပှၤန့ၣ် နမ့မ့ၢ်ကဲထီၣ်ခိၣ်နၢ်လၢအဂ့ၤတဂၤန့ၣ် နကယွ့ထုးထီၣ်နပျဲၢ်လီၤ, နကဃုထၢထီၣ်နပျဲၢ်လီၤ, နကဟ့ၣ် နမ့မ့ၢ်ပှၤလၢအဒိသူၣ်ဒိသး နမ့ၢ်ထံၣ်တၢ်လၢနီၢ်သးဘၣ်န့ၣ်, ကစၢ်ယွၤဟ့ၣ်ယဖိမုၣ်ဖိခွါလၢတၢ်ဝဲအံၤ တၢ်ဟ့ၣ်ဝဲလီၤ, ယကဟ့ၣ်ဒုးမၤအီၤ ယကဆီၣ်ထွဲအီၤ, ခိၣ်နၢ်လၢအဂ့ၤန့ၣ် မွ့ထုးထီၣ်အပျဲၢ်အဘီၣ်, ယ့ၣ်ၡူးကဲခိၣ်နၢ် ယ့ၣ်ၡူးတဆီၣ်ဘံၣ်ဆီၣ်ဘၢဘၣ် ယ့ၣ်ၡူးဆီၣ်ကဖီထီၣ်အပျဲၢ်ခံအီၤ, လၢအပျဲၢ်စီၤယူဒၤအံၣ်စကၤရိၤထုးလီၤအီၤ. အၤမ့ၣ်. အဃိန့ၣ် သုအိၣ်ဒီးစီၤစီလူးအသးအ jealousy န့ၣ်ဧါ. မ့ၢ်စီၤပီလူး 1000 လီၤ, မ့မ့ၢ်ပှၤစီၤဒၤဝံး 10000 လီၤ, သုလွဲၢ်လံလၢတၢ်သးက့ၣ်နုာ်လီၤလီၤ. အဃိန့ၣ် သုအိၣ်ဒီးသးလၢပှၤမ့ၢ်သးန့ၢ်သုလီၤ သုကွၢ်ညီတလိၤဘၣ်လၢ သုအိၣ်ဒီးသးသ့ၣ်တဖၣ်န့ၣ်အဃိန့ၣ် သုမၤတၢ်န့ၣ် တၢ်သွံၣ်အိၣ်သုခိၣ် သုလံၣ်အီၣ်ကစၢ်ယွၤတဘၢဘၣ် သုမၤတၢ်န့ၣ် ဖျါနီၢ်ခိခဲလၢာ်လီၤ ခဲမုၢ်မဆါန့ၣ်ဧါ. တမ့ၢ်သုမၤတၢ်န့ၣ် အတလိၤကျဲဘၣ်, အကျဲတလိၤဘၣ်. တၢ်လၢနကဘၣ် ဦးစားပေး ဝဲတၢ်သ့ၣ်တဖၣ်န့ၣ်လၢညါ, ပှၤတဂၤလၢမုၣ်ကီၤလံၢ်အိၣ်လၢအပူၤ နကလဲၤ preach ထံဆံးတန့ၢ်နီတဘျီဘၣ်. မုၢ်လၢ်ရံၣ် တၢ်နါမ့ၢ်တဟးထီၣ် တဒိကနၣ်ဒၣ်နီတဘျီဘၣ်. နုာ်လီၤဝံၤဟးထီၣ်လီၤ. နတဲအီၤအီသံးတဂ့ၤ အီလီၤ. နတဲအီၤမၤ worship အီသံးတဂ့ၤ ဒ့ဒၣ်ဝံၤက့ၤအီလီၤ. မုၢ်လၢ်ရံၣ် တၢ်နါ, ပလဲၤ Kansas City, ပလဲၤ Kansas City သုတသးကညီၤလဲၣ်, ပှၤဟဲ ပှၤသးစၢ်ဟဲဒၣ် 200 ဘျဲၣ်ဘျဲၣ်လီၤ. တၢ်နါဟးထီၣ်လၢ 100 ဘျဲၣ်ညါ, နဆိကမိၣ်ဝဲန့ၣ်, ဖိသၣ်ပူၤန့ၣ် ဟဲပာ်ဝဲဒီးကသံၣ်မူၤဘှီး ဟဲပာ်ဝဲဒီးတၢ်မူၤတၢ်ဘှီး ပှၤထံတန့ၢ်ဘၣ် ပှၤဟဲဆှၢလၢခဲန့ၣ်, ဝံၤလီၤဒီးကစၢ်ယွၤ ပှၤတူၢ်တုၤနတူၢ်လိာ်သးစီဆှံလီၤ, နမ့ၢ်တလိၣ်ဒုၣ်တၢ်အီၣ်ဘၣ် ပလဲၤဘါထုကဖၣ်န့ၣ် ပှၤကညီန့ၣ် ပလဲၤဘါထုကဖၣ်န့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ် ပမ့ၢ်တဒုၣ်တၢ်အီၣ်နီတမံၤဘၣ် ခံနွံန့ၣ်, သးစီဆှံမၤတၢ်လီၤလူလီၤဘျၢၣ် တၢ်ဝံတၢ်နါဟးထီၣ်လၢပှၤသးစၢ်သ့ၣ်တဖၣ်န့ၣ်, ထူၣ်ဖျဲးထီၣ်ဝဲလၢသးကလးအၢ, တနီၤနီၤန့ၣ် ဟဲလီၤစၢၤဝဲလၢ တၢ်လီၤစၢၤလီၤသွဲ တုၤလၢအဝဲသ့ၣ်န့ၣ် ဘါထုကဖၣ်တၢ်နါဟးထီၣ်ဝံၤလီၤ ဟဲတဲနၤသရၣ်, အ့ ယဒိးန့ၢ်နၤဖံးညါ, အ့ ယဒိးန့ၢ်ညါဖံးညါတဂၤတဂၤ, အ့ အဟဲတဲဝဲ ယအိၣ်ဒီးတၢ်သးဒိၣ်န့ၣ် I had an anger when my mom and dad told me something, I screaming, I always yelling, I don't listen anymore တဲဝဲ, Oh no, I get peace, oh ဆရာ တဲဝဲ thank you တဲဝဲ ကစၢ်ယွၤသးခုထဲလဲၣ် ပှၤနီၢ်ကစၢ်မၤတူၢ်ဘၣ်, အဃိန့ၣ် သုထံၣ်လၢသုဖိမုၣ်သုဖိခွါတဂ့ၤဘၣ်လီၤ. သုတထံၣ်လၢပှၤအိၣ်လၢအပူၤတဂၤဒီး ခဲအံၤပှၤတနၢ်ပၢၢ်နီၢ်သူၣ်နီၢ်သးနီတစဲးဘၣ်. ထံၣ်လၢယဖိခွါအၢ ယဖိမုၣ်အၢ ပကဲပမၤတၢ်လၢသူၣ်လၢသးတပၤတဂၤ, ပမၤတၢ်လၢ ပမၤတၢ် spiritual warfare တဂၤ, ပဒုးတၢ်လၢသူၣ်လၢသး, လၢသူၣ်လၢသးတပၤ ပဘၣ်သ့ၣ်ညါမး. အဃိန့ၣ် ဒီပုၢ်ဝဲၢ်သ့ၣ်, ပအီပီညါ မုၣ်ကီၤလံၢ်လံၣ်ဝဲတုၤလၢမုၢ်မဆါန့ၣ်ညါ, နအီပီဒီး နဖိမုၣ်ဖိခွါ မုၣ်ကီၤလံၢ်ဟုၣ်ဝဲဒီးမၤဟးဂီၤဝဲသုသ့ၣ်လၤကပီၤ, ပၢလၢယဆွေယမျိုးန့ၣ် ယတဲမးနၢ်ပူၤအိၣ်ဘၣ်, ယတဲဂ့ၤမုၢ်မးတနာ်ဘၣ်, တနာ်ဘၣ်ဒီး တတူၢ်လိာ်ဘၣ်ဒီး မုၣ်ကီၤလံၢ်ကၢလီၤလၢ ကိာ်ပူၤန့ၣ် သုနၢ်မ့ၢ်ကိၢ်တဘၣ် မုၣ်ကီၤလံၢ်ဒုး အတၢ်မၤအိၣ်လၢပှၤတဂၤပူၤန့ၣ် မၤဝဲလီၤ. မုၣ်ကီၤလံၢ်မၤလီၤ. သုတဘၣ်ထံၣ်လၢအီၤတဂ့ၤတၢ်န့ၣ်, အတၢ်အိၣ်မူန့ၣ် မုၣ်ကီၤလံၢ်မၢအီၤန့ၣ် ပှၤတဂၤလၢမုၣ်ကီၤလံၢ် ဘျီးဒ်အမဲာ်သၣ်နီၢ်သးမဲာ်သၣ်ချံ အသူၣ်အသးအမဲာ်တြဲၤန့ၣ် ကစၢ်ဧၢ လီၤပျံၤကုၢ်နၤ, အနီၢ်သးအိၣ်လၢလရာ်ပူၤလီၤနသ့ၣ်ညါ, နအိၣ်ဝဲလၢအလီၢ်ပူၤန့ၣ် ပှၤအီသံးတဂၤ, နတဲအီၤတဂ့ၤဘၣ်, အီတုၤလၢဆွဲလီၤအီအီ မုၣ်ကီၤလံၢ်မၢဒုးအီတုၤလၢအသံန့ၣ်တစုန့ၣ် နဆိကမိၣ်အဂ့ၤဧါ, အဘၣ်တူၢ်လဲလိာ် အအဲၣ်ဒိးထူၣ်ဖျဲးမၤတန့ၢ်ဘၣ်. အဃိန့ၣ် သုလိၣ်ဘၣ် အဲၣ်ဒိးထူၣ်ဖျဲးအနီၢ်သးလီၤလၢ ပှၤလၢအမၤတၢ်ကလုာ်ကလိၤတဂၤဂ့ၤ အသ့ၣ်ညါအမၤတန့ၢ်ဘၣ် အဲၣ်ဒိးထူၣ်ဖျဲး, ပှၤတနီၤနီၤအသ့ၣ်ညါ အတအဲၣ်တနာ်နီတစဲးဘၣ်, ဘၣ်ဃးတၢ်လၢပမၤသ့ၣ်တဖၣ် တနာ်နီတစဲးဘၣ်, တနာ်ဘၣ်ဒီး မုၣ်ကီၤလံၢ်ကၢလီၤလၢကၠီမနုၤပူၤလီၤထံဧါ. အဃိန့ၣ် မုၣ်ကီၤလံၢ်မၤပှၤတဟးဂီၤဒီးဟံၣ်ဖိဃီဖိလၢ အဝဲန့ၣ် အ body လီၤ မုၣ်ကီၤလံၢ် destroy ဝဲဒၣ် affect ကဒါက့ၤလၢအဖိ affect ကဒါက့ၤလၢ family, everything, real. If you don't believe နမ့ၢ်တနာ်ဘၣ် နမၤကစၢ်ယွၤတၢ်မၤယါန့ၣ် နနီၢ်ကစၢ်နမ့ၢ်တူၢ်ဘၣ်တၢ်သ့ၣ်တဖၣ် တၢ်ပနီၣ်သ့ၣ်တဖၣ်န့ၣ် သ့ၣ်ညါအီၤ ဒီပုၢ်ဝဲၢ် နဒိၣ်ဘၣ် deliverance နလိၣ်ဘၣ်တၢ်သ့ၣ်တဖၣ်န့ၣ် နလိၣ်ဘၣ်နီၢ်သးတၢ်ထူၣ်ဖျဲးနီၢ်ကီၢ်လီၤ. မုၣ်ကီၤလံၢ်န့ၣ် ပှၤတနီၤနီၤအဖိတအိၣ်ဘၣ်န့ၣ် မုၣ်ကီၤလံၢ်ဘျီးတယၤဒၢလီၤ. တနီၤပဘါထုကဖၣ်န့ၣ် အဖိအိၣ်ဂ့ၤန့ၣ် မုၣ်ကီၤလံၢ်ပဲာ်တယၤဝဲပၢၢ်ထဲလဲၣ် မုၣ်ကီၤလံၢ် လဲၤ အဝဲသ့ၣ်နာ်ဝဲလၢဟီၣ်ခိၣ် တနၢ်ပၢၢ်တၢ်နၢ်ပၢၢ်လၢနီၢ်သး အဝဲန့ၣ်အဖျိလံာ်စီဆှံကၠိ အဖျိ degree အဖျိမနုၤမနုၤ လၢပှၤမဲာ်ညါ ပှၤဆိကမိၣ်ခဲမုၢ်မဆါနံၤညါ ပှၤသ့ၣ်ညါတၢ်တခါန့ၣ်လီၤ. မ့မ့ၢ်လၢ spiritual warfare အဖိတအိၣ်ဘၣ်ဘၣ်မနုၤဃိလဲၣ် အဝဲသ့ၣ်ထီၣ်ပှၢ် မုၣ်ကီၤလံၢ်ဖျ့အီၤ နာ်ဝဲဒၣ် အဲၣ်အဝဲဖီၣ်ဃုာ်ဒံးအီၤ တနာ်လၢတၢ်စူၤ တနာ်လၢကစၢ်ယွၤ ကအီထီၣ်ဒၢလီၢ်ဘၣ်. အဃိန့ၣ် အတၢ်အိၣ်မူန့ၣ် အဖိတအိၣ်ဘၣ်တုၤလၢမုၢ်မဆါနံၤညါ အိၣ်ကန့ၣ် အဖျိလံာ်စီဆှံကၠိ အဖျိ doctor အဖျိကီၤလၤဝါလံာ်စီဆှံကၠိ အဖျိမနုၤ မုၣ်ကီၤလံၢ်ဘျီးဒ်အဝဲသ့ၣ်တသ့ၣ်ညါဘၣ် ပၢ်လၢ spiritual ဒီဒူၣ်ခဲအံၤန့ၣ် တနာ်တၢ်န့ၣ်ဘၣ်. အနာ်ဝဲလၢကသံၣ်သရၣ်ပၢလၢ ပှၤမၤကစၢ်ယွၤတၢ်မၤကိးလီၤသးလၢတၢ်ဒိၣ်တၢ်ထီသ့ၣ်တဖၣ်န့ၣ် မုၣ်ကီၤလံၢ်မၤအီၤန့ၣ် တုၤထီၣ်တၢ်ဆါဟံၣ်လီၤ pray for me တဲဝဲ လၢတၢ်ကူစါယါဘျါလၢနီၢ်ခိ သ့ၣ်ညါလၢနီၢ်ခိတပၤလီၤ ကစၢ်ယွၤဟ့ၣ်လီၤကသံၣ်သရၣ်ကါလီၤ. လၢတၢ်ကူစါယါဘျါလၢ supernatural လၢကစၢ်ယွၤ အခွဲးစ့ဝဲညါကူစါယါဘျါတနာ်ဝဲဒၣ် အနာ်တၢ်လၢတၢ်ထံၣ်လၢဟီၣ်ခိၣ်တပၤလီၤ လၢယွၤအဘီမုၢ် ယွၤအဘီမုၢ်ပအိၣ်တၢ်ကူစါယါဘျါ တထံၣ်ဝဲ တသ့ၣ်ညါဘၣ် တနာ်ဝဲဘၣ်ဒီး တမၤဝဲဘၣ်ဒီး တလဲၤဝဲဘၣ်. အဃိန့ၣ် ကစၢ်ယွၤဟ့ၣ်လီၤဝဲဒၣ် 1 ကရံၣ်သူး ဆၢဒိၣ် 12 န့ၣ် ဝံၤလံဒီပုၢ်ဝဲၢ် သးတၢ်ဟ့ၣ်သ့ၣ်တဖၣ်န့ၣ် တၢ်ဟ့ၣ် တၢ်ဟ့ၣ် တၢ်ဟ့ၣ်ဖးနၤ ကတဲယၤလီၤ. လွဲၢ်ဖးအံၤလံ, တၢ်အံၤ လွဲၢ်ဖးအံၤလံ, လွဲၢ်ဖးအံၤလံ. မုၢ်မဆါတနံၤညါန့ၣ် အံၤ 12 န့ၣ် ဆၢဖိ 27, 28 န့ၣ် တဲဝဲဒၣ် 29, 30 နမ့ၢ်ဖးန့ၣ် နကထံၣ်လီၤ. ဒီးသုမ့ၢ်ခရံာ်အနီၢ်ခိ ဒီးအက့ၢ်ဂီၤစုာ်စုာ်လီၤ. ဒီးယွၤပာ်ပှၤလၢတၢ်အိၣ်ဖှိၣ်အပူၤ အခီၣ်ထံးမ့ၢ်တၢ်မၢဖိ တဲဝဲ, ပှဲၤထီၣ်ခံမံၤတမံၤ ဝံဧိၤမီၣ်ဧိၤတဖၣ်, ပှဲၤထီၣ်သၢမံၤတမံၤ, ပှၤသိၣ်တၢ်သီတၢ်တဖၣ်လၢခံက့ၤ, ယသိၣ်ဘၣ်မနုၤဃိလီၤ ယသိၣ်ခဲအံၤ တၢ်တနၢ်ပၢၢ်တၢ် ကစၢ်ယွၤဟ့ၣ်ယၤလၢဘၣ်သိၣ်ယံၤ, ကစၢ်ယွၤဟ့ၣ်ယၤလၢတၢ်ထံၣ်ဝံတၢ်ထံၣ်ယံၤ, ကစၢ်ယွၤဟ့ၣ်ယၤလၢ healing ယံၤ, ယဘၣ်သိၣ် တဘၣ်လၢ တဘၣ်လၢကျဲဒီး မၤတၢ်, တဲလီၤမၤကစၢ်ယွၤတၢ်မၤ အတနာ်တၢ်သ့ၣ်တဖၣ်, ဆိကမိၣ်ဝံၤမ့ၢ်အိၣ်လၢလံာ်စီဆှံပူၤလီၤ. မုၢ်မဆါတနံၤညါ တုၤလၢမုၢ်မဆါလီၤ. ကစၢ်ယွၤန့ၣ် အဟ့ၣ်လီၤဝဲလၢစီၤယိၤ အခီတိန့ၣ် လၢစီၤအၤဘြၤဟၣ် စီၤအံၤစဲး စီၤယၤကိာ်ကစၢ်န့ၣ်ဧါ, ဟ့ၣ်လီၤဝဲတဆီတဆီလၢအဖိတဂၤတဂၤ ဟ့ၣ်လီၤဝဲလၢတၢ်လီၤစၢၤယါန့ၣ် ဟ့ၣ်ဟ့ၣ်ဟ့ၣ်လီၤဝဲတုၤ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 လၢ စီၤမိၤၡ့လီၤ ဟ့ၣ်လီၤဝဲဒၣ်လၢပှၤဂၤ 70, ဟ့ၣ်လီၤပှၤဂၤ 70 ဟ့ၣ်လီၤယၤစီၤယိၤၡူ စီၤယိၤၡူတဆီတဆီ စီၤၡမူၤအ့လး လီၤလီၤဝံၤမ့ၢ်လီၤလီၤ လီၤလီၤလီၤတုၤလၢစီၤပီလူး လီၤလီၤတုၤလၢ ထံဘံကၠီၡူ လီၤလီၤတုၤလၢပစိၤခဲ ဟ့ၣ်လီၤဝဲလီၤ. ယွၤဟ့ၣ်လီၤသးဝဲလီၤ. ယွၤဟ့ၣ်လီၤယွၤအသးအဃိန့ၣ် ယွၤဖှူ ကစၢ်ယ့ၣ်ၡူးခရံာ်ဖှူဝဲအဃိန့ၣ် ပထံၣ်တၢ်ပနီၣ်သ့ၣ်တဖၣ်န့ၣ် ဟဲဖျါထီၣ် ပှၤနီၢ်ခိဖိန့ၣ် တပာ်လုၢ်ပာ်ကဲတၢ်ဘၣ်. အဃိန့ၣ် ဝံၤမ့ၢ်ပှဲၤထီၣ်တၢ်သိၣ်တၢ်သီ ပှၤသိၣ်တၢ်သီတၢ်တဖၣ်လၢခံက့ၤ ပှၤကတဲအ့ၣ်ကိၣ်လိၣ်သိၣ်ခံပူၤ ယတဲနၤ စီၤအ့လံ စီၤၡမူၤအ့လး အိၣ်ကဲအီၤဖိသၣ်လီၤ သိၣ်အီၤ တဲအီၤ ကစၢ်ယွၤတဲအီၤန့ၣ် ဒ်တဲအီၤဒီး အတၢ်အိၣ်မူန့ၣ် မုၢ်တနံၤန့ၣ် ကွံာ်န့ၣ်ဧါ က့ၤန့ၣ်ဧါ. အဃိန့ၣ် တဘျီတခီၣ်န့ၣ် ပတဲသု သုကဲသိးသူၣ်က့သးပှၢ် ပှၤလၢခံန့ၣ်ကဟဲလၢညါ လံာ်စီဆှံတဲ သုတတူၢ်လိာ်နီတမံၤ သုယူၢ်တခီနၢ် သုမၤကစၢ်ယွၤတၢ်မၤ သုမၤကဲ သုမၤအီၤလၢ တၢ်ဘူၣ်တၢ်ဘါ လၢသုတၢ်ဘၣ်သး လၢသုတၢ်ရဲၣ်တၢ်ကျဲၤ တမ့ၢ်သးစီဆှံ သးစီဆှံမ့ၢ်မၢနၤန့ၣ် နမၤဝဲ သးစီဆှံမ့ၢ်မၢနလဲၤနလဲၤဝဲ ကဲထီၣ်ကိးထံၣ်လီၤ. အဃိန့ၣ် ကစၢ်ယွၤအသးစီဆှံတ agree ဒီး သုမၤတၢ်အဃိန့ၣ် သုနၢ်တဟူကစၢ်ယွၤကလုၢ်ကထါဘၣ်န့ၣ် သုလိၣ်ဘၣ်ယွၤပှၤကညီ guide သု သုလိၣ်ဘၣ်သုခိၣ်သုနၢ်လၢယွၤပှၤကညီ သုလိၣ်ဘၣ် man of God သုလိၣ်ဘၣ်ဝံ သုလိၣ်ဘၣ် apostle လၢကသိၣ်သု တၢ်သ့ၣ်တဖၣ်န့ၣ် ကစၢ်ယွၤဟ့ၣ်လီၤ ကစၢ်ယွၤ connect အီၤ လၢမုၢ်မဆါန့ၣ် သုကဘၣ်အိၣ်ဒီးနီၢ်သးလၢအမ့ၢ် နီၢ်သးအစံး ကဘၣ်မ့ၢ်လၢအစံး တဘၣ်မ့ၢ်လၢအလဲၤဖျိ doctor ပှဲၤတၢ်လၢဟီၣ်ခိၣ်လၢတၢ်ကွၢ်ဖျါလၢန့ၣ် တဘၣ်မ့ၢ်ဒ်န့ၣ်ဘၣ်. ကဘၣ်မ့ၢ်ပှၤလၢယွၤဖှူအီၤ ယ့ၣ်ၡူးမးယွၤဖှူပှၤနစၤရ့းဖိလၢသးစီဆှံတၢ်ကစိတၢ်ကမီၤ ယွၤဖှူအီၤဝံၤမးလီၤ. စီၤပီလူး ယ့ၣ်ၡူးဖှူအီၤလၢဒၣ်မစံး ဝံၤမးလီၤ. ဒိးန့ၢ်တၢ်ဖှူဝံၤမးလီၤ. တၢ်အိၣ်မူဆီတလဲမး မၤကစၢ်ယွၤတၢ်မၤ ခဲအံၤ တၢ်အိၣ်မူတဆီတလဲဘၣ်. အဃိန့ၣ် တသ့ၣ်ညါဝဲဘၣ်သ့ၣ်တဖၣ်နီၤ ဒီးလၢခဲခံက့ၤမၤဘျါတၢ်ဆူးတၢ်ဆါန့ၣ်ဧါ, ကစၢ်ယွၤအဘီမုၢ်ပူၤန့ၣ် အိၣ်ဒီးတၢ်မၤဘျါတၢ်လီၤ. အဝဲအိၣ်ဒီး supernatural တၢ်သ့ၣ်တဖၣ်လီၤ. မုၢ်မဆါနံၤညါ မုၣ်ကီၤလံၢ်လံၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိ နၤထဲသရၣ်တဲအီၤလၢပူၤကလီကလီလဲၤလဲၤလီၤ. ပှၤစံၣ်ညီၣ်တၢ်တဖၣ် ပှၤကတိၤတၢ်လၢပျ့ၤကလုာ်လုာ်တဖၣ် ထံၣ်ဧါ, ပျ့ၤ ပှၤကတိၤပျ့ၤကျိာ်ဒီးတတူၢ်လိာ်ဘၣ် တၢ်အိၣ်ဖှိၣ်ပူၤလွဲလံအဝဲန့ၣ်, စီၤပီလူးမး 1 ကရံၣ်သူး ဆၢဒိၣ် 1 ကရံၣ်သူး ဆၢဒိၣ် 14 န့ၣ်, တဲဝဲလၢ 18 န့ၣ် ယကတိၤတၢ်လၢပျ့ၤတဖၣ်အါန့ၢ်သုခဲလၢာ်သတးဒီး ယစံးထီၣ်ပတြၢၤယွၤလီၤ. သးကတိၤပျ့ၤကျိာ်အါန့ၢ်သုခဲလၢာ်လီၤ. ခဲလၢာ်လီၤ. ပှၤသူပျ့ၤညါန့ၣ်, အခဲပှၤကသူပျ့ၤ ပှၤကိးလၢ ဟၤလ့လူယၤ, ဟၤလ့လူယၤန့ၣ် ကစၢ်ယ့ၣ်ၡူးခရံာ်ဟဲဟ့ၣ်ဝဲလီၤ. လၢညါပကိးတဘၣ်ဘၣ်. အၤမ့ၣ်. ဟၤလ့လူယၤ တၢ်စံးထီၣ်ပတြၢၤယွၤဘၣ် နမ့ၢ်တအဲၣ်ဒိးဘၣ်န့ၣ် အဝဲန့ၣ်နကိးမ့ၢ်တသ့ဘၣ်လီၤန့ၣ် အဝဲန့ၣ်မုၣ်ကီၤလံၢ်, မုၣ်ကီၤလံၢ်တအဲၣ်ဒိးပှၤစံးထီၣ်ပတြၢၤယွၤ, မုၣ်ကီၤလံၢ်န့ၣ် အခီပညီန့ၣ်, အဃိန့ၣ် ဆၢခဲလၢမုၢ်မဆါနံၤညါ ဘၣ်မနုၤဝဲနမၤ worship လၢ မၤ praise worship တုၤလၢကစၢ်ယွၤ praise အလံာ်မဲာ်ညါယ့ၣ်ၡူးလၢတၢ်အိၣ်ဖှိၣ်ပူၤန့ၣ် အမၤဘၣ်သးယဲတၢ်မၤတသ့ၣ်ညါ သၢပိဒ့သၢပိလီၤ. ယကတဲသု တၢ်သ့ၣ်တဖၣ်န့ၣ် အကမၣ်ခဲလၢာ်လီၤ. ကစၢ်ယွၤတသ့ၣ်ညါကစၢ်ယွၤအ presence တသ့ၣ်ညါကစၢ်ယွၤအ presence သးစီဆှံအလုၢ်အပှ့ၤဘၣ်အဃိန့ၣ် လ့မ့ၢ်ဝဲယ့ၣ်ၡူးတဂၤ, ကသးဝဲယ့ၣ်ၡူးတဂၤန့ၣ်, ကစၢ်ယွၤမ့ၢ်လ့မ့ၢ်အီၤယၤန့ၣ် သံဒီဒူၣ်တနံၤဘၣ်တနံၤ မ့မ့ၢ်သိးတၢ်သိၣ်တၢ်သီအကျိာ်န့ၣ် အၤမ့ၣ်. ဒ်သိး Africa ကီၢ်ပှၤလဲၤယတကိးလဲၤဝဲလၢ prophet ခါခါအီၤန့ၣ်, အလဲၤစံးထီၣ်ပတြၢၤကစၢ်ယွၤန့ၣ် ဂဲၤဆၢထၢၣ်လၢ 4 နၣ်ရံၣ်ဂီၤခီ 3 နၣ်ရံၣ် 4 နၣ်ရံၣ်န့ၣ်, ဂဲၤဆၢထၢၣ်လဲၤတုၤလၢန့ၣ် 6 နၣ်ရံၣ်, လၢန့ၣ် 6 နၣ်ရံၣ်န့ၣ် လၢန့ၣ် 6 နၣ်ရံၣ်တုၤလၢမုၢ်နၤခီ 11 နၣ်ရံၣ်မးဝံၤ ပှၤအိၣ်လီၢ်ခံ ပှၤလၢဆၢအ member သ့ၣ်တဖၣ်န့ၣ် ဘၣ်ရှဲခိၣ်ဘၣ်ရှဲတၢ်ဝံၤတုၤလၢ 1 နၣ်ရံၣ် ပှၤဘါယွၤဒီနံၤဒီနၤလီၤ. တၢ်မူလီၤ ပှၤကိးဝဲဒၣ်တၢ်မူထီၣ်ဂ့ၤထီၣ်ဝဲန့ၣ် ပှၤအိၣ်ဒီနံၤဒီလါ ပှၤလဲၤကဲ ပှၤလဲၤညါကတံၤကတိၤဝဲ ပှၤအိၣ်ညါ ပှၤဂၤ 7000 8000 ပှၤလဲၤလီၤ. ဒီနံၤဒီနၤဝဲ ပှၤလဲၤဘါယွၤကဲလီၤ ပှၤလဲၤဆ့ၣ်နီၤကဲလီၤ ဒီနံၤ နမၤစွ့ကယံာ် နမၤဝဲမး 2 နၣ်ရံၣ် နဟီသရၣ်မး 2 နၣ်ရံၣ်လီၤမၢ်ကၠီလီၤ. လၢသးတပၤန့ၣ် နၢ်ဃ့ထီကျီဆီကၣ်လံ အခဲမးလၢသးတပၤန့ၣ် အဆီကၣ်တဆီကၣ်န့ၣ်ကွၢ်မး social media ဝဲန့ၣ် မ့မ့ၢ်တၢ်တဂ့ၤတၢ်တဘၣ်န့ၣ် ရှဲကနၣ်ဝဲ view အါလၢကတၢၢ်လီၤ. သးသ့ၣ်တဖၣ်န့ၣ် သးသ့ၣ်တဖၣ်န့ၣ် လွဲၤလံတဲနၤ မ့မ့ၢ်နတဲကစၢ်ယွၤကလုၢ်ကထါမးကနၣ်တမုာ်လၢၤဘၣ်. တၢ်မ့ၢ်တၢ်တီမးနကနၣ်မုာ်လၢၤဘၣ်. တရှဲဘၣ်, တကနၣ်ဘၣ်, တကနၣ်ဃုာ်ဘၣ်. သးသ့ၣ်တဖၣ်န့ၣ် ကိးလီၤသးလၢပှၤနာ်ကစၢ်ယ့ၣ်ၡူးခရံာ်ဖိ ကိာ်ပူၤတဲထဲ breaking news ကိာ်ပူၤဟးကနၣ်ထဲမၤပှဲၤသးဒီး ဟီၣ်ခိၣ်ကိးမုၢ်နံၤလီၤ. ဟီၣ်ခိၣ်အလုၢ်အလၢ် ဟီၣ်ခိၣ်သကဲးပဝး တၢ်ဖံးတၢ်ညၣ် အဒိၣ်စိလၢအတၢ်အိၣ်မူပူၤလီၤ. အဝဲကနၣ်ဝဲ တစိတ်ဝင်စား ကစၢ်ယွၤတဂၤ, တဲကိးလီၤတဲလၢသးဘါကစၢ်ယွၤ ကစၢ်ယွၤတဂၤန့ၣ် တစိတ်ဝင်စားဘၣ်. တဲလၢဘါကစၢ်ယွၤ ကစၢ်ယွၤအကလုၢ်ကထါဖးတမုာ်ဘၣ်. တဲကစၢ်ယွၤတဲလၢဘါကစၢ်ယွၤ တဲဝဲကစၢ်ယွၤတဂၤန့ၣ် တအိၣ်ဒီးတၢ်ယိၤသ့ဘၣ်, တအိၣ်ဒီးတၢ်ယူးယီၣ်ပာ်ကဲကစၢ်ယွၤဘၣ်. တပာ်ကဲကစၢ်ယွၤအ presence နီတစဲးဘၣ်. တနံၤဘၣ်တနံၤ တအိၣ်လၢကစၢ်ယွၤသး, နမ့ၢ်ပာ်ကဲ နမ့မ့ၢ်ပှၤတဂၤလၢအဘါထီၣ်ယွၤန့ၣ် နကပာ်ကဲဝဲကစၢ်ယွၤအ presence, နကပာ်ကဲ နကအိၣ်လၢယွၤသးစီ, နကပာ်ကဲလီၤ. န့ၣ်ဒ်လၢကစၢ်ယွၤမဲာ်ညါန့ၣ် ကစၢ်ယွၤခိးလၢကဟဲက့ၤ, ကစၢ်ယွၤမ့ၢ်ထုးဝဲကျဲန့ၣ် တၢ်သးသမူဖျၢၣ်န့ၣ်ဟးလံ, မ့ၢ်ဟးထီၣ်န့ၣ် အကျဲကတၢၢ်လံ. နမ့ၢ်တလဲၤလၢကစၢ်ယွၤအကျိၤအကျဲ နကဘၣ်က့ၤစံးဆၢတၢ်ယ့ၣ်ၡူး အဝဲန့ၣ် you have no choice, နအိၣ်မူဟီၣ်ခိၣ်ချၢလီၤ, နဘၣ်ပီၢ်ယၢ်လီၤက့ၤသး, နဘၣ်ဘှီက့ၤတၢ်အိၣ်မူ, နကဘၣ်လဲၤလၢကစၢ်ယွၤအကျိၤအကျဲ, နမ့ၢ်တဘှီဘၣ်ဒီး တၢ်မ့ၢ်ထုးနသးသမူတတူၢ်ကလာ်, နလဲၤတၢ်ချၢကါတဲာ်သံနၤ, နလဲၤတၢ်ချၢပှၤခးသံနၤ, အမဲရကၤပူၤန့ၣ် အိၣ်ဝးဝးလီၤ, ပှၤဖီၣ်ကျိ free ယါ အဃိန့ၣ် တၢ်ကကဲထီၣ်သးနၤမနုၤလဲၣ်, နဟးဟး, နသးကတ့ၢ်ပ တမံးနံးန့ၣ်လီၤမၢ်လီၤ. အဃိန့ၣ် နသ့ၣ်ညါဘၣ်ဒီပုၢ်ဝဲၢ်, ပတၢ်အိၣ်မူန့ၣ် မၤသးဒ်ဘှ့ၣ်ပစီလီၤ. အဃိန့ၣ် ready, you have to be ready, surrender every day. ယတတဲနၤလၢနမိၢ်ပှၢ်ကဘၣ်က့ၤလၢ, နကဘၣ်က့ၤဝဲလၢန spirit န့ၣ်လီၤ. ယွၤအသးဝဲလီၤ, ကဘၣ်က့ၤလၢယွၤအအိၣ် အဃိန့ၣ် တဲလၢကစၢ်ယွၤ ယိၤသ့ၣ်မုၣ်မရှိဘူး, လေးစားမှုလည်းမရှိဘူး, စိတ်ဝင်စားမှုလည်းမရှိဘူး, ပြောတော့ဘုရား ဘာမှစိတ်ဝင်စားမှုမရှိဘူး, ပြောတော့ငါယုံကြည်သူ ဘာယုံကြည်လဲ, crazy faith. တၢ်ယတဲနၤ မ့မ့ၢ်လၢတၢ်နာ်တပၤန့ၣ် လွဲလံ, တၢ်နာ်တပၤန့ၣ် ပနာ်တၢ်ဒီး ပတမၤနီတမံၤ အဘျုးအဖှိၣ်ကအိၣ်ဧါ. ပှၤမုၢ်မဆါတနံၤညါ ပှၤနာ်ကစၢ်ယ့ၣ်ၡူးခရံာ်ဧါ, ပှၤနာ်ကစၢ်ယ့ၣ်ၡူးခရံာ်လၢ ဖးဆါယၤတဲနၤ, ကလီၤတဲနာ်ဘျီဒီး ကစၢ်အိၣ်မူအိၣ်မူတပူၤ, မၤတပူၤ, တမ့ၢ်တၢ်နာ်ဘၣ်. တမ့ၢ်တၢ်နာ်ဘၣ်. နနာ်ကၠိ ယတဲနၤ နနာ်ကၠိလၢ နကန့ၢ်ဘၣ်စ့လၢ company နလဲၤဆဲးလီၤတမံၤဘျီဒီး လၢ sweet company လၢထီးညၣ် company နလဲၤဆဲးလီၤတမံၤဘျီဒီး နတလဲၤမၤတၢ်နီတမံၤဘၣ်. နနာ်ကၠိယါန့ၣ် မုၢ်ဂၤမးတဟ့ၣ်နၤဆဲးဘၣ်. မုၢ်လၢ်မုၢ်ဂၤမးတဟ့ၣ်နၤစ့ဘၣ်. နဟံၣ်လဲၤကလၢၤ no way. မုၢ်မဆါတနံၤညါ ပှၤခရံာ်ဖိယတဲအၢၣ်လီၤကစၢ်ယ့ၣ်ၡူးခရံာ်လီၤဒီး ဘိပလီၢ်ဒံးကျိၤ အိၣ်မူဒံးကျိၤ, ကစၢ်ယ့ၣ်ၡူးခရံာ်တဲကွၢ်လိယၤဒီး ကစၢ်ယ့ၣ်ၡူးခရံာ်တဟဲအီယွၤသ့ဒီး လွဲလံ တၢ်နာ်သ့ၣ်တဖၣ်န့ၣ် တၢ်ပျုၢ်တၢ်နာ်, ပှၤဟးဂီၤဖိတၢ်နာ် နာ်မနုၤလဲၣ်. အဃိန့ၣ် တဘျီတခီၣ်န့ၣ် ပနာ်တၢ်န့ၣ် အကမၣ်, လံာ်စီဆှံယၤကိာ်ဂ့ၢ်တဲဝဲတၢ်နာ်န့ၣ် အိၣ်ဒီးတၢ်မၤ, နနာ်တၢ်လၢနဟံၣ်လဲၤဃီလဲၤကတိၤဂ့ၢ်အဂီၢ်ဒီး နဘၣ်လဲၤမၤတၢ်လၢ company ဖျၢၣ်ဒီး မ့ၢ်ပှၤလဲၤဃုနမံၤအိၣ်လီၤ. နဃုနမံၤအိၣ်ဒီးနမၤတၢ်မးမး နန့ၢ်ဘၣ်ဘျုးအံၤလီၤ. နနာ်ပှၤတဂၤဒီး နဘၣ်ဒိကနၣ်အကလုၢ်ယဲၢ်, နနာ်န့ၢ်နမါဒီး ကယဲၢ်မ့ၢ်နတၢ်အိၣ်ဒီးနၤန့ၣ် နနာ်အီၤဒီး နဟံးအီၤဒီး နဒိကနၣ်အကလုၢ်ယလီၤန့ၣ်ဧါ. နအဲၣ်အီၤဒီး တဲလၢအဲၣ်ကစၢ်ယ့ၣ်ၡူးခရံာ် နအဲၣ်နမါန့ၣ် နဒိကနၣ်အကလုၢ်လီၤ. နမၤလုၢ်အီၣ်အီၤလီၤ လၢဟီၣ်ခိၣ်နီၢ်ခိအတၢ် နနာ်အီၤဒီး နမၤန့ၢ်ကျိၣ်စ့ နက့ၤအးခဲလၢာ်လီၤ. ဒီးတၢ်လၢအတဲနၤဒီး နဒိကနၣ်အကလုၢ်လီၤ. တၢ်လၢနမ့ၢ်တဲလိာ်သးလၢနအဲၣ်ကစၢ်ယ့ၣ်ၡူးခရံာ်န့ၣ်, နမ့ၢ်တဲလိာ်သးလၢနအဲၣ်ကစၢ်ယ့ၣ်ၡူးခရံာ်န့ၣ် နကဒိကနၣ်အကလုၢ်လီၤ. အၤမ့ၣ်. တဲဒီးတဲဒၣ်, တၢ်နာ်န့ၣ် အဟဲထီၣ်လၢသူၣ်လၢသးလီၤ, တမ့ၢ်လၢခိၣ်နူာ်ဘၣ်. ဒ်သိးန့ၣ် ယတဲနၤ ပှၤပိာ်မုၣ်ဒီးပိာ်ခွါန့ၣ် မၢထိန့ၣ် မၤကနၢၤလဲၣ်, ပှၤပိာ်ခွါနၢၤလီၤ. ဘၣ်မနုၤဃိပှၤပိာ်ခွါန့ၣ် ပျံၤပှၤပိာ်မုၣ်လဲၣ်, ခီဖျိလၢအဲၣ်ဝဲအဃိလီၤ. ဒိကနၣ်ဝဲကလုၢ်, တဲ ဒ်ဧါ, ပှၤပိာ်ခွါအဲၣ်အမါလီၤ, အမါနၢၤအီၤဝံၤအိၣ်ဃိဒိၣ်, အဲၣ်ဝဲအဃိလီၤန့ၣ်, အဲၣ်ဝဲအဃိလီၤ တူၢ်ဆါသး, အဲၣ်ဝဲအဃိလီၤ ဒိကနၣ်ဝဲ, အဲၣ်ဝဲအဃိလီၤ တမၤနၢၤအီၤအဃိန့ၣ် တၢ်အဲၣ်န့ၣ်ဟဲထီၣ်လၢအကိာ်, မ့ၢ်မၤဝဲဒ်နၢၤဝဲ တမၤဘၣ်. အဃိန့ၣ် ဆီၣ်လီၤသးဒီးအဲၣ်ဝဲအဃိန့ၣ် ဒိကနၣ်ဝဲကလုၢ်, ဒိကနၣ်ဆီၣ်လီၤဝဲအဲၣ်ဝဲအဃိန့ၣ် တၢ်အဲၣ်န့ၣ် လၢအမ့ၢ်အတီန့ၣ် ဟဲထီၣ်လၢသူၣ်လၢသးယါန့ၣ် မ့ၢ်ကွၢ်လၢအဂံၢ်ဘါတဖၣ်ဒီး အဂံၢ်ဘါနၢၤအီၤလီၤမး, အဂံၢ်ဘါနၢၤပှၤပိာ်မုၣ်လီၤ. အဃိန့ၣ် ခီဖျိလၢအဲၣ်အဃိန့ၣ် တၢ်အဲၣ်လၢအဆံးန့ၣ် ဟဲထီၣ်လၢနကိာ်, ဒီးနနာ်ခးအီၤ, နဝံသးစူၤအီၤ, နဆီၣ်လီၤနသး, ဒိကနၣ်အကလုၢ်. အဃိန့ၣ် ပှၤလၢအအဲၣ်ဒၣ်လၢခိၣ်နူာ် လၢခိၣ်နူာ်တဖၣ်န့ၣ် တကၠိဖိလီၤ. ဆါအံၤကိးမုၢ်နံၤလီၤ ခိၣ်နူာ်န့ၣ်. အဃိန့ၣ် ကစၢ်ယွၤလိၣ်ဘၣ်ဝဲဒ်အံၤ ဒီပုၢ်ဝဲၢ်, အၤမ့ၣ်. အဃိန့ၣ် ယအဲၣ်ဒိးတဲမုၢ်မဆါတနံၤညါအံၤ, လၢတနံၤညါအံၤန့ၣ် ကစၢ်ယွၤအတၢ်ပာ်ဖျါသ့ၣ်တဖၣ် လၢအမၢယတဲသ့ၣ်တဖၣ်န့ၣ် သုမ့ၢ်ဒိကနၣ်လီၤတံၢ်လီၤဆဲး သုကဒိးန့ၢ်ဝဲတၢ်မၤလိလီၤ. အၤမ့ၣ်. အဃိန့ၣ် ပတဘၣ်အိၣ်မူဒ်ပတၢ်ဘၣ်သးဘၣ်, ပဘၣ် ပှၤခရံာ်ဖိတဂၤအတၢ်အိၣ်မူတဆီတလဲဘၣ် ခီဖျိလၢအတဒိးန့ၢ်ဘၣ်ကစၢ်ယွၤအသးစီဆှံ တၢ်ဖှူလီၤဘၣ်လၢအလိၤလီၤ. ယွၤအသးမ့ၢ်, ယွၤအသးအိၣ်တၢ်ထူၣ်ဖျဲးအိၣ်, ယွၤအသးမ့ၢ်ဟဲနုာ်လၢနပူၤနီၢ်ကီၢ်န့ၣ် နကထူၣ်ဖျဲးလီၤ. အဃိန့ၣ် ဘၣ်မနုၤအဃိတဒိကနၣ်ယွၤအကလုၢ်ဘၣ်, ယွၤအသးတဟဲလီၤလၢအလိၤဒံးဘၣ်. ယွၤအသးဟဲလီၤလၢစီၤမိၤၡ့အလိၤန့ၣ် စီၤမိၤၡ့အခိၣ်တိၤန့ၣ် ဆဲးကဖိသးရၣ်ဒီး လၢဟီၣ်ခိၣ်တၢ်ကူၣ်ဘၣ်ကူၣ်သ့အိၣ်လၢနီၢ်ဧါ, ဆဲးကဖိသးမၤသံဘၣ်ညီန့ၣ်ဧါ, မၤသံဒၣ်လီၤဘၣ်စံၣ်, ဟဲတုၤလၢ စံၣ်ဝဲလၢပှၢ်မုၢ်နၢၤဝံၤမး, တိၢ်ကီၢ်ဒီးကစၢ်ယွၤလၢမ့ၣ်အူ, ကစၢ်ယွၤမ့ၢ်မ့ၣ်အူကစၢ်, လၢတပီၤလၢ်မၤထံမ့ၣ်အူမး, လၢခံလံာ်စီဆှံကွဲးဝဲစီၤမိၤၡ့အတၢ်အိၣ်မူဒ်လဲၣ်. စီၤမိၤၡ့န့ၣ်မ့ၢ်ပှၤလၢအသးစူၤဒိၣ်လၢကတၢၢ်တဂၤလီၤ. အဃိန့ၣ် တိၢ်ကီၢ်ဒီးကစၢ်ယွၤဝံၤမးအသးဆီတလဲလီၤ. ကစၢ်ယွၤထံၣ်အီၤလၢအသးစူၤလၢကတၢၢ်လီၤ. လံာ်စီဆှံကွဲးဝဲန့ၣ် လၢ ပှၤလၢအတဒိးန့ၢ်ဘၣ်ယွၤဘၣ်ခါန့ၣ် အအိၣ်လၢဖၤရိၤနီၣ်အအိၣ်န့ၣ် အမၤသံဝဲညီဒ်ဧါ, အိၣ်ဒီးတၢ်သးဒိၣ်, သၢခံသၢန့ၣ်ယါလီၤပျးဃီန့ၣ်, လူမျိုးရေးအိၣ်ဒံးလၢအပူၤအဃိန့ၣ်, တၢ်ဆီတလဲတအိၣ်ဘၣ်, တိၢ်ကီၢ်ဒီးယွၤဝံၤမးလီၤ. ကစၢ်ယွၤထံၣ်ဝဲလၢအမ့ၢ်ပှၤလၢအသးစူၤ, ဆိကမိၣ်, သုတၢ်အိၣ်မူမ့ၢ်တဆီတလဲတလံၤဘၣ်န့ၣ် တနံၤဘၣ်တနံၤ သုတၢ်အိၣ်မူတဆီတလဲဘၣ်န့ၣ် ယွၤအသးတဟဲလီၤမၤတၢ်လၢသုပူၤဒံးဘၣ်. ယွၤအသးစီဆှံမ့ၢ်အိၣ်မၤတၢ်လၢသုပူၤနီၢ်ကီၢ်န့ၣ် သုကဆီတလဲလီၤ. သုတကဲထီၣ်ပှၤလီၢ်လံၤဘၣ်. သုတကဲထီၣ်ပှၤလီၢ်လီၢ်တဂၤလၢၤဘၣ်. ယၤဂ့ၢ်ယွၤအသးစီဆှံတဆီတလဲယၤဘၣ်တခါန့ၣ် တၢ်မၤယၤယတမၤဘၣ်, လံာ်စီဆှံယၤယတဖီၣ်ဘၣ်, ယမံၤအီၤဒုးကဲပှၤခရံာ်ဖိလီၤ. ဒ်သိးလၢညါလီၤ, အီဒံးကျိာ်မၤဒံးကျိာ်လီၤ. တစိတ်ဝင်စားကစၢ်ယွၤဘၣ်. ဒ်သိးယတဲမုၢ်ကန့ၣ်, ဘုရားလည်းစိတ်ဝင်စား, ဘုရားပြောဘာမှစိတ်ဝင်စားဘူး, လောကအရာပဲစိတ်ဝင်စားတယ်. အဃိန့ၣ် ယအဲၣ်ဒိးလၢသုကသ့ၣ်ညါဒၣ်ဝဲန့ၣ် အဃိန့ၣ် တုၤလၢပဒိးန့ၢ်ဘၣ်ကစၢ်ယွၤလီၤ ယ့ၣ်ၡူးဒီးန့ၣ်ဧါ, ကစၢ်ယွၤဆီတလဲပှၤလၢပကဲထီၣ်ပှၤလၢအသီပှၤလၢအသီ, ပလၢညါပတဟီၣ်ဟးထီၣ်တၢ်နါ, လၢညါပတတဲကစၢ်ယွၤကလုၢ်ကထါ, လၢညါပတမၤတၢ်သ့ၣ်တဖၣ်အံၤ, အဃိန့ၣ် ကစၢ်ယွၤအသးမ့ၢ်ဟဲလၢနလိၤန့ၣ် လီၤလၢနလိၤန့ၣ် နတၢ်အိၣ်မူဆီတလဲလီၤ. ကစၢ်ယွၤဒုးထူၣ်ဖျဲးထီၣ်က့ၤဝဲလၢတၢ်အီၣ်တၢ်အီ, ဒုးထူၣ်ဖျဲးထီၣ်က့ၤဝဲလၢတၢ်သ့ၣ်တဖၣ်န့ၣ် လုၢ်လၢ် ပှၤအံၤတဃၣ်ပှီၤလုၢ်လၢ်သ့ၣ်တဖၣ်န့ၣ် အဃိန့ၣ် နလိၣ်ဘၣ်ဝဲဒၣ် ယွၤအသးစီဆှံလီၤ. ယွၤအသးစီဆှံ, ယွၤအသးမ့ၢ်လီၤလၢနလိၤန့ၣ်, တၢ်အိၣ်ဖှိၣ်တအိၣ်ဒီးတၢ်အဲၣ်တၢ်ကွံဘၣ်န့ၣ် ယွၤအသးတလီၤလၢအလိၤဘၣ်. တၢ်အိၣ်ဖှိၣ် ပဝဲဒၣ်တဂၤဘၣ်တဂၤန့ၣ် ယွၤအသးမ့ၢ်လီၤလၢနလိၤန့ၣ် ကဆီတလဲနတၢ်အိၣ်မူခဲလၢာ်လီၤ. အၤမ့ၣ်. အဝဲန့ၣ်မ့ၢ်တၢ်လၢအရ့ဒိၣ်လီၤ. ဒီပုၢ်ဝဲၢ်, ပတဘၣ်အီပီလၢသူၣ်လၢသးဆၢကတီၢ်ဘၣ်လၢ ပကဘၣ်ဂဲၤဆၢထၢၣ်တဲတၢ်မ့ၢ်တၢ်တီ ပှၤလၢအတူၢ်လိာ်ဝဲသ့ၣ်တဖၣ်ဒီး တူၢ်လိာ်ဝဲ, ပှၤလၢတတူၢ်လိာ်ဘၣ် တတူၢ်လိာ်ဝဲဘၣ်, လဲၤ, ပဝဲဒၣ်ကိးဂၤဒဲးန့ၣ် ပကဘၣ်က့ၤစံးဆၢတၢ်လီၤ. အဃိန့ၣ် တၢ်အဲၣ်တၢ်ကွံန့ၣ် အိၣ်ဒီးအလံာ်မ့ၢ်ယၤ, နီၢ်နီၢ် ကစၢ်ယွၤဝံသးစူၤပှၤ, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်, ကစၢ်ယွၤဟ့ၣ်ပှၤသဘျ့ကိးမုၢ်လီၤ. ပမ့ၢ်သ့ၣ်ညါဒၣ်ဝဲန့ၣ်န့ၣ် ပတအိၣ်မူလၢပကစၢ်ဂီၢ်ဘၣ်. နမ့ၢ်ဒိးန့ၢ်ဘၣ်ကစၢ်ယွၤနီၢ်ကီၢ်န့ၣ် နတအိၣ်မူဒံးဘၣ်. နမ့ၢ်ဒိးန့ၢ်ဘၣ်ကစၢ်ယွၤနီၢ်ကီၢ်န့ၣ် နကအိၣ်မူလၢကစၢ်ယွၤအဂီၢ်လီၤ. နကအိၣ်မူလၢယွၤအဘီမုၢ်အဂီၢ်လီၤ. ယလံၣ်သုဘၣ်, ယၤအံၤ လၢညါန့ၣ် ယအဲၣ်ကျိၣ်အဲၣ်စ့ ယဃုပှၢ်တၢ်စ့န့ၣ် တလါ dollar န့ၢ် 70,000 80,000, ယဃု, ယသးတမံဘၣ်. ယမၤလဲၤလိာ် မၤလဲၤလိာ် စူၤလဲၤလိာ်အမဲရကၤန့ၣ် တုၤလၢတိကီၢ်ဒီးကစၢ်ယ့ၣ်ၡူးခရံာ်မၤသးလီၤ ဒီးဘၣ်ယၤ. အဃိန့ၣ် ကစၢ်ယွၤဆီတလဲက့ၤတၢ်သူၣ်လီသးကွံသ့ၣ်တဖၣ်န့ၣ် ထုးလီၤစှၤဝဲခဲလၢာ်လီၤ. ကစၢ်ယွၤဆီတလဲဝဲတၢ်အိၣ်မူ လၢတၢ်ဟီၣ်ခိၣ် တၢ်သူၣ်လီသးကွံ ဟီၣ်ခိၣ်တၢ်ထုးဃၢန့ၣ်, ယတလံၣ်သုဘၣ်, တုၤလၢယဒိးန့ၢ်ဘၣ်ကစၢ်ယွၤ ယဟဲအိၣ်အမဲရကၤ 18 နံၣ်, ကယဲၢ်မ့ၢ်ယစူၤဒံးအယ့သ့ၣ်တဖၣ်န့ၣ် ယတုၤနုၤလၢကစၢ်ယွၤအဘီမုၢ်ခဲလၢာ်လီၤ. တလီၢ်ကီလၢကျိၣ်စ့ဘၣ်. အဃိန့ၣ် ကစၢ်ယွၤတဲဝဲပာ်ဖှိၣ်တၢ်လၢ ဟီၣ်ခိၣ်ရံာ် ပာ်ဖှိၣ်တၢ်လၢမူခိၣ်, တၢ်ထီၣ်အ့ၣ်တအိၣ်ဘၣ်. အဃိန့ၣ် ဖဲတၢ်ကအိၣ်ဒီးသုန့ၣ် သးမံထွဲအီၤ. အဃိန့ၣ် အါစုအါဘျီန့ၣ် ယတလံၣ်သုဘၣ်ယဲ သ့ၣ်ညါဘၣ်. တလီၢ်ကီလၢ ဟီၣ်ခိၣ်တၢ်ထူးတၢ်တီၤဘၣ်, တလီၢ်ကီလၢတၢ်သ့ၣ်တဖၣ် ယသးတအိၣ်လၢၤဘၣ်. အဃိန့ၣ် တုၤမ့ၢ်ပထံၣ်န့ၢ်ယွၤအဘီမုၢ်န့ၣ် ပဂဲၤဆၢထၢၣ်လၢယွၤအဘီမုၢ်, ပမၤတၢ်လၢယွၤအဘီမုၢ်အဂီၢ်လီၤ. ပတမၤတၢ်လၢပကစၢ်ဂီၢ်, ပတအိၣ်မူလၢပကစၢ်ဂီၢ်လၢၤဘၣ်. ပတသူ စိတ်ဝင်စား ဟီၣ်ခိၣ်တၢ်ထူးတၢ်တီၤလီၤ. ပတစိတ်ဝင်စားတၢ်သ့ၣ်တဖၣ်န့ၣ်ဘၣ်. နအိၣ်မူလၢဟီၣ်ခိၣ်န့ၣ် နကဘၣ်မၤလီၤမး, နကဘၣ်လုၢ်အီၣ်နသးသမူ လၢတကဘၣ်တလၢတုၤလၢထိၣ်ကွဲးနီၣ်, တုၤလၢ မၤတုၤလၢကဟံးတၢ်ဆၢကတီၢ်ဒီးကစၢ်ယွၤတအိၣ်လၢၤဘၣ်, မၤတုၤလၢဒ်န့ၣ်ဘၣ် တဘၣ်မ့ၢ်ဒ်န့ၣ်ဘၣ်. နမ့ၢ် နတၢ်ဘူးတၢ်လဲမ့ၢ်လၢန့ၣ် ဝံၤလီၤသးမံထွဲအီၤ. နနီၢ်သးမ့ၢ်ဒိၣ်ထီၣ်လၢသူၣ်လၢသးန့ၣ် ကစၢ်ယွၤကဟ့ၣ်နၤလီၤကျိၣ်စ့န့ၣ်. ဖဲနနီၢ်သးကဲဖိသၣ်ခါန့ၣ် ကစၢ်ယွၤန့ၣ် တကွၢ်ဝဲထဲသ့တန့ၢ်ဘၣ်အဃိန့ၣ် ကစၢ်ယွၤန့ၣ် နခိးကွၢ် မုၢ်ကအိၣ်တနံၤ သုကထံၣ်ဝဲ, ကစၢ်ယွၤကဆိၣ်ဂ့ၤယၤ အါန့ၢ်အလီၢ်န့ၣ်, ယကကဲထီၣ်လၢ millionaire ယတဲဘူၣ်, အဃိန့ၣ် တၢ်သ့ၣ်တဖၣ်န့ၣ် ကစၢ်ယွၤဒုးထံၣ်ဝဲကၠီလံ. အဃိန့ၣ် နမ့ၢ်ကဲထီၣ်ကစၢ်ယွၤအခ့အပှၤန့ၣ် ပှၤကတဲလၢယတဲဒိၣ်ယကိး လံာ်ရိမ့ၤဆၢဒိၣ် 8 ဆၢဖိ 26, 27, 28 န့ၣ် နဖးဝဲ, ပှၤလၢယွၤဃုထၢ ယွၤဆိၣ်ဂ့ၤအီၤ ယွၤ မုၢ်တနံၤ ကစၢ်ယွၤကမ့ၢ်ကိးက့ၤပှၤန့ၣ် ပသ့ၣ်ညါလီၤ, ပသ့ၣ်ညါလီၤပနီၢ်ကစၢ်လီၤ. ပကမ့ၢ်ဘၣ်က့ၤကိဟိန့ၣ် ပသ့ၣ်ညါလီၤ ကစၢ်ယွၤကဟဲတဲဒၣ်တပှၤလီၤ. TB Joshua ဂ့ၤ ကစၢ်ယွၤဃုထၢအီၤ, ကစၢ်ယွၤဃုထၢအီၤန့ၣ် ကစၢ်ယွၤကိးက့ၤလီၤ, ကစၢ်ယွၤဆိၣ်ဂ့ၤလီၤ. ကစၢ်ယွၤဃုထၢအဃိန့ၣ် အခိၣ်တီန့ၣ် တၢ်အိၣ်နီတမံၤဘၣ်. ဟံၣ်ကးပြဲးတဖျၢၣ်မးတအိၣ်ဘၣ်, ဟံၣ်ကးပြဲးညါလၢအအိၣ်ဒ်သိးကျီၢ်ကရၢတဖျၢၣ်လီၤ. မံလၢဟီၣ်ခိၣ်လိၤလီၤ. အလီၤဖျံလီၤဖျိလီၤ. သိးပျါသ့ၣ်တဖၣ်ထီၣ်အံးထီၣ်ဆါလီၤ. တုၤလၢကစၢ်ယွၤဃုထၢ ယွၤဆိၣ်ဂ့ၤ အိၣ်ဒီးတၢ်ဖးဒိၣ် အိၣ်ဒီးကဘီယူၤ အိၣ်ဒီးမနုၤဧါ. အဃိန့ၣ် တၢ်လၢယွၤမ့ၢ်ဃုထၢန့ၣ် ယွၤမၤဃုာ်တၢ်ဒီးနၤ ယွၤဆိၣ်ဂ့ၤနၤ လံာ်စီဆှံသ့ၣ်တဖၣ် ယွၤကိးက့ၤနၤ အမုၢ်တနံၤန့ၣ် ယွၤဟ့ၣ်လီၤနၤလီၤ. ကွၢ်မးသရၣ်ဒ့ဘ့လး အတုၤလၢအဝဲဒိၣ်ထီၣ်တုၤ ဒိၣ်တုာ်ခိၣ်ပှဲၤဖိသၣ်ခွါဝိညာဉ်ဖိ ကစၢ်ယွၤဆိၣ်ဂ့ၤအီၤလီၤန့ၣ် ကစၢ်ယွၤဆိၣ်ဂ့ၤအီၤ, အိၣ်ဒီးအ company လွံၢ်ဖျၢၣ်ယဲၢ်ဖျၢၣ်, အိၣ်ဒီးအ hotel, တၢ်အိၣ်နီတမံၤဘၣ်. ခိၣ်တိန့ၣ် မၤကစၢ်ယွၤသီသီဘၣ်, တဲလဲၤလိာ်, တဲတၢ်လၢကစၢ်ယွၤအခ့အပှၤန့ၣ် ယကတဲသု တဲတၢ်တတဲလီၤ. ပတမၤတၢ်လၢပှၤကညီတၢ်ဘၣ်, ပဂဲၤဆၢလၢကစၢ်ယွၤအဂီၢ်, ခီဖျိလၢပသ့ၣ်ညါလီၤပသး, နမ့ၢ်ဒိးန့ၢ်ဘၣ် တၢ်မ့ၢ်တၢ်တီကစၢ်တဂၤ မ့ၢ်ဟဲအိၣ်လၢနပူၤန့ၣ် တၢ်မ့ၢ်တၢ်တီခါန့ၣ် ကထီၣ်လၢနပူၤလီၤ. အဃိန့ၣ် ပှၤအါဂၤတနၢ်ပၢၢ်ဘၣ်တၢ်သ့ၣ်တဖၣ်န့ၣ်, အဃိန့ၣ် သုကြၢးဒိၣ်တုာ်ခိၣ်ပှဲၤ သုအီထဲတၢ်ကပၢၤလဲၤလဲၤ တၢ်အဆၢလဲၤလဲၤသ့ဘၣ်, သုအိၣ်ပှၤဒုးအီသုထဲ တၢ်သ့ၣ်တဖၣ်တသ့ဘၣ်. နမ့ၢ်အဲၣ်သးသမူ နဘၣ်တဲပျီပျီလီၤ, နဘၣ်တဲတဲတဲလီၤ, နဘၣ်တဲဂဲၤဆၢထၢၣ်ဒီးကစၢ်ယွၤ, နမ့ၢ်တဂဲၤဆၢကတဲာ်ဘၣ်န့ၣ် အဝဲကဲထီၣ်ဝဲနမၤဟးဂီၤကစၢ်ယွၤတၢ်အလီၢ်. အဃိန့ၣ် ပတဲသု, ခဲပတဲသု, ကစၢ်ယွၤတၢ်မၤန့ၣ် ပမၤအီၤခဲ ပဝဲဒၣ် ပမၤအီၤခဲန့ၣ် အါတက့ၢ်န့ၣ် ပမၤပတသ့ၣ်ညါ ပတနၢ်ပၢၢ်ဘၣ်အဃိန့ၣ် ပတနၢ်ပၢၢ်ဘၣ်သးတၢ်ဖံးတၢ်မၤအဃိန့ၣ် ပမၤကမၣ်ဘၣ်ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် ပီၢ်ယၢ်လီၤက့ၤသး ဘၣ်လံ. ပမၤကမၣ်ဘၣ်ကစၢ်ယွၤအတၢ်ဖံးတၢ်မၤ, ကစၢ်ယွၤအတၢ်ဖံးတၢ်မၤန့ၣ် နကစးထီၣ်အီၤန့ၣ် နကဘၣ်ခိးသးစီဆှံ, ကစၢ်ယွၤအတၢ်ဖံးတၢ်မၤန့ၣ် နကဘၣ်ခိးတၢ်ဖှူ, ဝံၤမးနကဘၣ်စးထီၣ်လီၤ. နမ့ၢ်တဒိးန့ၢ်ဘၣ်ယွၤအသးတၢ်ဖှူ ယ့ၣ်ၡူးမၢလီၤပျဲၢ်ဖှူဝဲဝံၤမး ဟ့ၣ်လီၤဝဲတၢ်စိတၢ်ကမီၤဝံၤမးလီၤ မၢဝဲလီၤ. အဃိန့ၣ် တၢ်အိၣ်ဖှိၣ်ဂ့ၤ စးထီၣ်ဝဲလၢ ပှၤပာ်ဖှိၣ်ထီၣ်သး ဘါထီၣ်ယွၤလၢတၢ်သးတဖျၢၣ်ဃီဝံၤမးလီၤ သးစီဆှံလီၤဝံၤမးလီၤ တၢ်မၢဖိသ့ၣ်တဖၣ်လၢပှဲၤဒီးသးစီဆှံလီၤ. ဒုးအိၣ်ဒီးတၢ်အိၣ်ဖှိၣ်လီၤ. ယ့ၣ်ၡူးမၢမၤတၢ်အိၣ်ဖှိၣ်ဒီး တၢ်အိၣ်ဖှိၣ်န့ၣ် ကဘၣ်အိၣ်ဒီးတၢ်လီၣ်ဖျါလီၤ. တၢ်အိၣ်ဖှိၣ်န့ၣ် ကစၢ်ယ့ၣ်ၡူးခရံာ်ဃုထၢထီၣ်စီၤပ့းတရူးန့ၣ် ပှၤဖးဝဲယ့ၣ်ၡူးအမံၤတဘၣ်နီတဂၤ, ပှၤတသ့ၣ်ညါယွၤအဖိခွါနီတဂၤအံၤ, စီၤပ့းတရူးဖးဝဲဘၣ်အဃိန့ၣ် အိၣ်ဒီးတၢ်လီၣ်ဖျါ, အိၣ်ဒီး revelation အဃိမးလီၤ. ကစၢ်ယ့ၣ်ၡူးခရံာ်ဟ့ၣ်လီၤအသီခွဲး မၢသးကသူထီၣ်တၢ်အိၣ်ဖှိၣ်လၢန အဃိန့ၣ် အိၣ်ဒီးပျုၤပူၤအနီၣ်ဂံၢ်ခံပဲာ်သး, တၢ်သံပျုၤပူၤမၢဂံၢ်ခံပဲာ်သး အစိကမီၤထဲလဲၣ်. ကစၢ်ယ့ၣ်ၡူးခရံာ်ဆီလီၤတၢ်အိၣ်ဖှိၣ်န့ၣ် ပှၤသံကဘၣ်ဂဲၤဆၢထၢၣ်က့ၤ, ပှၤဆါဘျါက့ၤ အဃိန့ၣ် ပမၤမုၢ်မဆါတနံၤညါ တစိၤပတၢ်အိၣ်မူ တကဲထီၣ်လၢနတၢ်အိၣ်မူနီတမံၤန့ၣ် ဆိကမိၣ်ဝဲ အတဘၣ်လိာ်သး. အၤမ့ၣ်. တၢ်လၢပမၤကစၢ်ယွၤမုၢ် ပမၤကစၢ်ယွၤအတၢ်မၤမုၢ်မဆါတနံၤညါ ဘၣ်မနုၤအဃိလၢ ယကတဲ လဲၤဝဲးလံသးလဲၣ်န့ၣ် ပဝဲခဲပတနာ် ကစၢ်ယွၤတဲတၢ်ဒီးဝဲ ပတသ့ၣ်ညါဘၣ်, ကစၢ်ယွၤဟ့ၣ်ဝဲ vision ပတသ့ၣ်ညါ, ကစၢ်ယွၤဟ့ၣ်ဝဲတၢ်မံမီၢ်ဟဲလၢယွၤ ပတသ့ၣ်ညါဘၣ်, ပတပာ်လုၢ်ပာ်ကဲအီၤဘၣ်, ပတဟံးအရ့လၢကစၢ်ယွၤတဲဘၣ်ဘၣ်, ပတသ့ၣ်ညါဘၣ်. ကစၢ်ယွၤအကလုၢ်ကထါခဲလၢာ်န့ၣ် အစးအီၤတၢ်သ့ၣ်တဖၣ်လီၤ. တမ့ၢ်လၢအစးအီၤလၢကြီလၢတၢ်လီၢ်တၢ်လၤလီၤဘၣ် ထီၣ်လၢ state ခိၣ်တမ့ၢ်ဘၣ်. ကစၢ်ယွၤဃုထၢဝဲညီရၤ ဟဲတဲဒၣ်ဒီးလၢတၢ်မံမီၢ်ပူၤ, ဟဲတဲဒၣ်ဒီးစီၤယိၤသးလၢတၢ်မံမီၢ်ပူၤ, ဟဲတဲဒၣ်ဒီးစီၤပၤသ့ၣ်တဖၣ်လၢတၢ်မံမီၢ်ပူၤ, တၢ်မံမီၢ်ဟဲလၢယွၤန့ၣ် ဘၣ်ပာ်စံ ဟဲတဲဒၣ်စီၤယိၤသးလၢတၢ်မံမီၢ်ပူၤ, တၢ်မံမီၢ်ဟဲလၢယွၤန့ၣ် အဝဲန့ၣ်ယွၤကတိၤတၢ်လီၤ. ဝဲကစၢ်ယွၤဟဲကတိၤတၢ်ဝဲဒ်န့ၣ်ယ့ၣ်လီၤ. ကစၢ်ယွၤဟဲကတိၤတၢ်, တၢ်ကကဲထီၣ်သးဒ်အံၤလီၤ. ကစၢ်ယွၤပျဲအီၤလၢတၢ်မံမီၢ်န့ၣ် ရှဲရှဲလ့လ့, တၢ်ဝဲန့ၣ်လီၤန့ၣ် ကစၢ်ယွၤပျဲအီၤကန့ၣ် အခဲ ပမၤကစၢ်ယွၤ ပတပာ်လုၢ်ပာ်ကဲဝဲပျးဒ်ယိၤဘၣ်ယိၤဘၣ် တၢ်လီၣ်ဖျါသ့ၣ်တဖၣ်အဃိန့ၣ် နမၤကစၢ်ယွၤတၢ်မၤန့ၣ် ကဘၣ်အိၣ်ဒီးတၢ်လီၣ်ဖျါသးစီဆှံ တၢ်လီၣ်ဖျါသ့ၣ်တဖၣ်န့ၣ်, နမ့မ့ၢ်ပှၤလၢယွၤဃုထၢနၤ တၢ်လီၣ်ဖျါသ့ၣ်တဖၣ် ယွၤဟ့ၣ်နၤခဲလၢာ်လီၤ. ယွၤဟ့ၣ်ဃုာ်ဒီးနၤတၢ်စိတၢ်ကမီၤလီၤ. ယွၤဟ့ၣ်ဃုာ်ဒီးနၤဒီးတၢ်လၢနလဲၤတၢ်သးခုကစီၣ်, ပကလဲၤတၢ်သးခုကစီၣ်, ကစၢ်ယွၤကလူလီၤသးစီဆှံလၢ ကစၢ်ယွၤပျးဆိဝဲ dollar တၢ်လီၢ်ဝဲန့ၣ် ယကမၤတၢ်, တၢ်လီၢ်ဝဲန့ၣ် ယကမၤတၢ်, ယကလူလီၤသးစီဆှံ, တၢ်လီၢ်ဝဲန့ၣ် ယကမၤတၢ်န့ၣ် ကစၢ်ယွၤဟ့ၣ်ဝဲ message လီၤ. အဘူးကတၢၢ်တသီန့ၣ် ကစၢ်ယွၤဟ့ၣ်ဝဲလီၤ. ကဘူးထီၣ်တသီလီၤန့ၣ် ကစၢ်ယွၤဟ့ၣ်ဝဲလီၤ တဘျီဃီလီၤ. ကစၢ်ယွၤမ့ၢ်မၢဝဲလၢဒုၣ်တၢ်အီၣ်ဒီး ပဘၣ်ဒုၣ်လီၤ. ပဟ့ၣ်ကစၢ်ယွၤလီၤ. ကစၢ်ယွၤန့ၣ် ကစၢ်န့ၣ် တကးယွၤန့ၣ် အမ့ၢ်မၢနဒုၣ်တၢ်အီၣ်န့ၣ် အဟံးမူဒါလီၤ. နဂဲၤဆၢထၢၣ်နဘၣ်သးအီၣ်နီတမံၤ ထံနိနီတမံၤ ပြး ယွၤသးန့ၣ် ဖီၣ်တံၢ်ဃာ်ဝဲဒၣ် နတၢ်အိၣ်မူယါန့ၣ် ဒုၣ်ဒါအိၣ်လီၤန့ၣ် ယွၤပာ်ဖျါနၤလီၤ. ဒုၣ်ဒါအဆ့ၣ်န့ၣ်ထဲလဲၣ် ယွၤပာ်ဖျါနၤလီၤ. ပၢၢ်တုၤလၢမုၣ်ကီၤလံၢ်အဒီသ့ၣ်မနုၤ မနုၤသ့ၣ်မနုၤ အပှဲၤဂၤလဲၣ် ကစၢ်ယွၤပာ်ဖျါဝဲကၠီလီၤ. အကမၤတၢ်ဒ်လဲၣ် ကစၢ်ယွၤပာ်ဖျါကၠီလီၤ. မုၣ်ကီၤလံၢ်ကမၤတၢ် အဂံၢ်ကနၢၤနၤ, နဂံၢ်ကနၢၤဘၣ် နနီၢ်သးဆံးခါန့ၣ် နတနၢၤမုၣ်ကီၤလံၢ်လၢအဒိၣ်ခဲလၢာ်ဘၣ်, ယတလံၣ်သုဘၣ်, နတနၢၤခဲလၢာ်ဘၣ်. နကျီကျီနၤဘၣ်ဒိယ့ၤ, နကစၢ်ဂ့ၤဘၣ်ဒိယ့ၤ, နခးနဝဲးထံကၠီခံဘၣ်လီၤ. တၢ်သးခုကစီၣ်လၢ မုၣ်ကီၤလံၢ်အဘီမုၢ်မ့ၢ်လီၤဘှီန့ၣ် နဘၣ်သ့ၣ်ညါ နကဲကစၢ်ယွၤအခ့အပှၤ. တၢ်သးခုကစီၣ်လၢ မုၣ်ကီၤလံၢ်တသ့ၣ်ညါနၤဘၣ်န့ၣ် တဘၣ်နီတမံၤဘၣ်. နလဲၤနတဲလဲၤလိာ်ဂ့ၤ မနုၤမးတမၤသးန့ၣ် အဝဲန့ၣ် မုၣ်ကီၤလံၢ်တမၤကီမၤခဲနၤနီတမံၤဘၣ်. နလဲၤမုၣ်ကီၤလံၢ်မ့ၢ်အဘၣ်ဟးထီၣ် မုၣ်ကီၤလံၢ်အဘီမုၢ်မ့ၢ်လီၤပှီၢ်ပှၤဘျါန့ၣ် သ့ၣ်ညါ နဟဲက့ၤန့ၣ် မုၣ်ကီၤလံၢ်ဂဲၤနၤဒီးတၢ်ရဲၣ်လီၤ. ပလဲၤခီဖျိဘၣ်တၢ်ရဲၣ်လီၤ. မုၣ်ကီၤလံၢ်ယါနၤလီၤ. မုၣ်ကီၤလံၢ်ပာ်ကွ့နၤဘၣ်. မုၣ်ကီၤလံၢ်ဟဲလၢနဟံၣ်ဒီဒူၣ် ဟဲလၢဟံၣ်ဒီဒူၣ် တဒုတဒုဖးဒိၣ်ကစၢ်ယွၤပျဲယၤ ဒိၣ်န့ၢ်ယၤန့ၣ် ဒိၣ်တၢ်ပြံဖးဒိၣ်ကံ ယမံခါလၢဒၣ်လဲာ် ဟဲလူၤပှီၤယၤ ကပှီၤလီၤယဟံၣ်ဖိဃီဖိ ယကိး in the name of Jesus န့ၣ် ကဲ ယမံယနီၢ်သးတမံနီတဘျီဘၣ် တၢ်လၢယၤ တုၤလၢယဒိးန့ၢ်ဘၣ်ကစၢ်ယွၤန့ၣ် မုၣ်ကီၤလံၢ်သ့ၣ်ညါယၤ အဒုၣ်အဒါန့ၣ် ယမ့ၢ်တဲလၢယကဟးတၢ်သးခုကစီၣ်လီၤ မုၣ်ကီၤလံၢ်ဟဲဆ့ဆီယၤဘျီဃီလီၤ. မုၣ်ကီၤလံၢ်သ့ၣ်ညါယၤ ကၢ ဒ်သိးယ့ၣ်ၡူး ယ့ၣ်ၡူးယသ့ၣ်ညါမုၣ်ကီၤလံၢ်တဲဝဲ, တဲစီၤပီလူးယသ့ၣ်ညါ ဒ်န့ၣ်ယလီၤ မုၣ်ကီၤလံၢ်သ့ၣ်ညါယၤယလီၤ. မ့မ့ၢ်စီၤစက့ၤဝါဖိခွါ ယတသ့ၣ်ညါဘၣ်တၢ်ယၣ်အီၤန့ၣ် တၢ်အိၣ်ဖှိၣ်သရၣ်သ့ၣ်တဖၣ် လၢ spiritual တအိၣ်ဒံးဘၣ်, အိၣ်တၢ်ဖံးတၢ်ညၣ်လီၤ. အတကဲအစံးဒံးဘၣ်. အဃိန့ၣ် မုၣ်ကီၤလံၢ်တ respect အီၤ. အဃိန့ၣ် နမ့ၢ် spiritual man ဧါန့ၣ် မုၣ်ကီၤလံၢ်သ့ၣ်ညါနၤလီၤ. နမ့မ့ၢ် spiritual man န့ၣ် မုၣ်ကီၤလံၢ်သ့ၣ်ညါနၤလီၤ. နမၤမနုၤ နကမၤ မုၣ်ကီၤလံၢ်ဟဲဆ့ဆီနၤလီၤ, မုၣ်ကီၤလံၢ်ဟဲဂဲၤနၤလီၤ. သ့ၣ်ညါ အကဲဝဲအဒုၣ်အဒါမး နဟးအဘီမုၢ်လီၤပှီၢ်မး, အဘီမုၢ်ဘၣ်ဒိမး, တၢ်ခံးသူစိမးဘၣ်ဒိမး, အဝဲသ့ၣ်န့ၣ် အအိၣ်ဝဲလၢပှၤကညီလိၤမုၢ်, အဝဲသ့ၣ်ဘၣ်မၤအၢမၤသီပှၤကညီ, အဝဲသ့ၣ်န့ၣ် ဘၣ်ဖီၣ်တံၢ်ဃာ်ပှၤကညီလၢနီၢ်သးတပၤ, ဘၣ်မၢပှၤတဂၤန့ၣ် အသူတၢ်အိၣ်မူဒ်န့ၣ်, ယကသူတၢ်အိၣ်မူ ယကမၤသံအီၤယၤန့ၣ် ယကမၤဆူးမၤဆါမုၣ်ကီၤလံၢ်, တုၤလၢနလဲၤလီၤ အဝဲသ့ၣ်ဘၣ်ဟးထီၣ်ဘျီန့ၣ် အဝဲသ့ၣ်သ့ၣ်ညါ အဝဲကွၢ်နၤတမုာ်ဘၣ် အဝဲဟဲက့ၤယါကဒါနၤအံၤ အဃိန့ၣ် ယဟးတၢ်သးခုကစီၣ် အဝဲဟဲမၤတံာ်တာ်လၢယဖိသ့ၣ်တဖၣ် ဟဲလီၤဒၢးယဖိ, ယဘၣ်နီၤဟးထီၣ်ဝံၤလၢ Facebook လၢ Messenger ကံၣ်ကၠီ ဟဲမၤတံာ်တာ်သ့ၣ်ညါ. အဃိန့ၣ် မုၣ်ကီၤလံၢ် နမ့မ့ၢ်ပှၤကဲထီၣ် spiritual man တဂၤန့ၣ် နမ့မ့ၢ် နအိၣ်ဒီးယွၤအသးန့ၣ် ကဲထီၣ် spiritual man တဂၤ မုၣ်ကီၤလံၢ်သ့ၣ်ညါနၤ. ဒီးစီၤပီလူးယသ့ၣ်ညါ ယ့ၣ်ၡူးယသ့ၣ်ညါနၤ ယ့ၣ်ၡူး နဟးတၢ်သးခုကစီၣ် နတဲဂ့ၢ်တၢ်မ့ၢ်တမၤနီတမံၤဘၣ်န့ၣ် သ့ၣ်ညါအီၤဒၣ်ဝဲန့ၣ် လၢဝိညာဉ်ပူၤန့ၣ် you are zero. ဘၣ်ဘၣ်လၢနီၢ်ခိဘၣ်ဒီး ပှၤသ့ၣ်ညါနၤလၢသရၣ်ဒိၣ်. အဃိန့ၣ် မုၢ်တနံၤန့ၣ် ကစၢ်ယွၤကကွၢ်တၢ်န့ၣ်လီၤ. လၢကစၢ်ယွၤအမဲာ်သၣ်ချံဝံၤ အဃိန့ၣ် ယ့ၣ်ၡူးထံၣ်တၢ်ဒီးဖၤရံၤၡဲသ့ၣ်ထံၣ်တၢ်တဒ်သိးဘၣ်န့ၣ်ဧါ. ထီဘိစၢ်စံးဘဲထီဘိလီၤ, ထီဘိလီၤ. တၢ်အိၣ်ဖှိၣ်သရၣ်ထံၣ်တၢ်ဒီး ယ့ၣ်ၡူးထံၣ်တၢ်တဒ်သိးဘၣ်န့ၣ်ဧါ. ပှၤလုၢ်တၢ်ဒိၣ်သ့ၣ်တဖၣ်ထံၣ်တၢ်တဒ်သိး, ပှၤဘါယွၤဖိသ့ၣ်တဖၣ်ထံၣ်တၢ်ဒီးယ့ၣ်ၡူးတဒ်သိးဘၣ်အဃိန့ၣ် တသ့ၣ်ညါ ကစၢ်ယွၤမ့ၢ် spirit ဘၣ်အဃိန့ၣ် မၤသံက့ၤယ့ၣ်ၡူး ပျၢ်ထီၣ်ဝံၤခဲလၢာ်တဲဝဲဒၣ်. အခဲအံၤနမ့ၢ်ပှၤဘါယွၤဖိဒ်လဲၣ်တကလုာ်လဲၣ် တသ့ၣ်ညါ. ပှၤ Africa ဝဲလဲၤလၢတၢ်မဲာ်ညါ မ့မ့ၢ်ကစၢ်ယွၤအခ့အပှၤန့ၣ် ပှၤယိၤသ့ၣ် ပှၤဟ့ၣ် honor နီၤ ပှၤဟဲဘါဖှိၣ်ယွၤ, ပှၤဟဲမၤဒိၣ်ထီၣ်ယွၤအဘီမုၢ်, ပှၤဟဲဆီၣ်ထီၣ်ယွၤအဘီမုၢ်ခံ, ပှၤဟဲဟ့ၣ်တၢ်မၤဘူၣ်, ပှၤဟဲမၤသကိးတၢ်ဒီးယွၤအဘီမုၢ်, ကစၢ်ယွၤအခ့အပှၤ, ကစၢ်ယွၤမ့ၢ်ဃုထၢတဂၤန့ၣ် ပှၤဟဲဘါယွၤဘျီဃီ 7000, 8000, လၢ 1000, ပှၤပာ်လုၢ်ပာ်ကဲယၤ, ပတဲပှၤကညီမုၢ်လၢ်ရ့ၣ် အတသ့ၣ်ညါ, အတသ့ၣ်ညါနီၢ်သူနီၢ် အသ့ၣ်ညါဒၣ်သရၣ်ဒိၣ်လၢနီၢ်ခိတဖၣ်, ဘါညီယွၤ ပၢ်ယွၤဧၢ တခီနၣ်ရံၣ် 15 မံးနံး နၣ်ရံၣ်ဂၤအိၣ်မူတကျးဒၣ်, နၣ်ရံၣ်ဂၤတူဖိလဲၤလိာ်, ဘါထီၣ် Facebook လဲၤလိာ်, ဘါထီၣ်တၢ်ဂီၤတၢ်ဖီၣ်လဲၤလိာ်, တအိၣ်လၢကစၢ်ယွၤအဂၢၤပူၤ, တစ့ၢ်ဝံၤစါကစၢ်ယွၤ, မၤဝံၤတၢ်မံၤယၤအဃိန့ၣ် ကစၢ်ယွၤသးစီဆှံတလီၤ, ကစၢ်ယွၤအလၤကပီၤတဖျါလၢတၢ်အိၣ်ဖှိၣ် တၢ်ပနီၣ်သ့ၣ်တဖၣ်အိၣ်မူယၤအဃိန့ၣ်, ပှၤလဲၤဒုးအီၣ်သုတၢ်ကဘိးကဘီ, ပှၤလဲၤဒုးအီၣ်တၢ်နၢဆံၣ်ဘီအဃိန့ၣ် သုနီၢ်သးန့ၣ် သုတသ့ၣ်ညါတၢ်မ့ၢ်တၢ်တီဘၣ်. ပှၤဒုးအီၣ်သုတၢ်နီၣ်သ့ၣ်တဖၣ်န့ၣ် ပှၤဒုးအီၣ်သုတၢ်နၢဆံၣ်ဘီ, ပှၤဒုးအီၣ်သု microwave တၢ်ကစီၣ်, ရီ 15 မံးနံးဝံၤလံ, က့ၤ ဟဲတဲတကိးတၢ်, တဲပှၤဂ့ၢ်ဝံၤ ဟဲဘါယွၤနုာ်လီၤဖဲတၢ်အိၣ်မူဆီလဲၤနီတဘျီဘၣ်. ပှၤဒုးအီၣ်တၢ်စံၣ်တဲၤတဲလီၤ microwave တၢ်စံၣ်တဲၤတဲလီၤအဃိန့ၣ် အနီၢ်သးဒီးသ့ၣ်ညါတၢ်မ့ၢ်တၢ် အနီၢ်သးဒီးအသရၣ်အီၤဒီးကကန့ၣ်ဒီး အပျဲၢ်အီၤတကန့ၣ် ဝံၤဝဲန့ၣ် ပှၤမ့ၢ်ဘျီၣ်ခဲလၢာ်ဆှၢလိာ်သး ဝံၤဝဲန့ၣ် အဝဲန့ၣ် အဃိန့ၣ်ဘျီသး သုမ့ၢ်ဘၣ်တၢ်လံၣ်လၢနီၢ်သးလၢလရာ်, သုဘၣ်တၢ်လံၣ်လၢနီၢ်ခိလၢစ့န့ၣ် သုဃုဂ့ၤဘၣ်ဒံး ပဲ သုလုၢ်ဒိၣ်ပှ့ၤဒိၣ်ထဲလဲၣ်, သုအိၣ်ဒီးသုလုၢ်သုပှ့ၤထဲလဲၣ်, ကစၢ်ယ့ၣ်ၡူးခရံာ်ပှ့ၤက့ၤသု လၢအလုၢ်ပှ့ၤထဲလဲၣ်န့ၣ် သုတသ့ၣ်ညါဘၣ်အဃိန့ၣ် သုမၤတၢ်ဒဲးဘးကိးမုၢ်နံၤန့ၣ်, သုတသ့ၣ်ညါကစၢ်ယ့ၣ်ၡူးခရံာ်ဟ့ၣ်သုကလီကလီ, တၢ်အုၣ်က့ၤခီၣ်က့ၤကလီလီဘၣ်. သုတသ့ၣ်ညါ, သုတသ့ၣ်ညါအလုၢ်အပှ့ၤဘၣ်အဃိန့ၣ် သုသူသုတၢ်အိၣ်မူလၢမုၣ်ကီၤလံၢ်အကျဲ ပဟ့ၣ်လီၤက့ၤတၢ်ဆၢကတီၢ်လၢမုၣ်ကီၤလံၢ်ပူၤ, ပဟ့ၣ်လီၤက့ၤတၢ်ဆၢကတီၢ်သ့ၣ်တဖၣ်န့ၣ်, ပသူအီၤလၢတၢ်ကလီကလီ, ပတပာ်လုၢ်ပာ်ပှ့ၤလီၤ. ကစၢ်ယွၤဟ့ၣ်ဝဲပနီၢ်ခိ, ပတၢ်ဂံၢ်တၢ်ဘါ, ပတၢ်ပထံၣ်တၢ်, အဃိန့ၣ် ပတသူအီၤလၢကစၢ်ယွၤ, ပတသ့, ပှၤတဂၤန့ၣ် ကဘၣ်အိၣ်ဒီး goal မးနီၤ, တၢ်လၢပှၤကညီတဂၤန့ၣ် ကစၢ်ယွၤပာ်လီၤနၤတဒ်သိးဘၣ်. နကဘၣ်အိၣ်ဒီး goal, နကဘၣ်အိၣ်ဒီးနဖီတၢၣ်, ယမ့ၢ်သးမၤအိၣ် သးစွဲလၢမၤကစၢ်ယွၤတၢ်မၤ ကစၢ်ယွၤမ့ၢ်ပာ်လီၤနၤ ဃုထၢနၤနသ့ၣ်ညါလီၤ. နသးမ့ၢ်အိၣ်ဒီး နမ့ၢ်အိၣ်ဒီးနဖီတၢၣ်န့ၣ် နမၤကိးမုၢ်နံၤလီၤ. ဖးကစၢ်ယွၤကလုၢ်ကထါကိးမုၢ်နံၤလီၤ. နသးန့ၣ်အဲၣ်ဘၣ်ကစၢ်ယွၤကိးမုၢ်နံၤလီၤ. တၢ်ပနီၣ်သ့ၣ်တဖၣ်ကဟဲထီၣ်လၢနပူၤ, အဲၣ်အီၤမုၢ်ဆါဆဲးလၢမုၢ်နၤလီၤ. နကဆိကမိၣ်အီၤမုၢ်ဆါဆဲး အိၣ်ဒီးန goal ယၤ နမ့ၢ်မၤ ဒုးတၢ်လဲၤလိာ် ဘါထုကဖၣ်လဲၤလိာ် ဖးလံာ်စီဆှံလဲၤလိာ် စံးထီၣ်ပတြၢၤလဲၤလိာ်န့ၣ် နကထံၣ်ဘၣ်ဝဲ နမ့ၢ်လဲၤခနၤလၢနတၢ်အိၣ်မူ နမ့ၢ်အိၣ်မူပီးယီၤပီးယီၤဒုး no way. အဃိန့ၣ် ပှၤမၤကစၢ်ယွၤတၢ်မၤသ့ၣ်တဖၣ် အအိၣ်မူဒ်လဲၣ်န့ၣ် အဖျါလၢအတၢ်မၤပူၤလီၤ. အမၤဝဲဒုးမၤဝဲ, ဘၣ်အတၢ်မၤအါလၢနီၢ်ခိတၢ်မၤ, လၢတၢ်ဟံးတၢ်ဆၢကတီၢ်ဒီးကစၢ်ယွၤတမၤဝဲဘၣ်. ကဘၣ်ဒုးတၢ်အီၣ်, ကဘၣ်ဟံးတၢ်ဆၢကတီၢ်ဒီးဖးလံာ်စီဆှံကိးမုၢ်နံၤဒဲး, ကဘၣ်ဆိကမိၣ်ကစၢ်ယွၤကလုၢ်ကထါ, တမၤ, တဲမၤတန့ၢ်ဘၣ်, ပှၤဟီၣ်ခိၣ်ဖိမၤန့ၢ်ဘၣ်. အမ့ၢ်အထံၣ်အလၢအနီၢ်ခိတပၤလီၤ. သးစီဆှံကမၤစၢၤဒၣ်, သးစီဆှံမ့ၢ်ဟဲလီၤလၢနလိၤန့ၣ် ကမၤစၢၤနၤတၢ်သ့ၣ်တဖၣ်န့ၣ်, ယွၤအသးန့ၣ် ဟုဝဲဒၣ်လၢနပူၤန့ၣ်, ကစၢ်နအဲၣ်ကစၢ်ယွၤအနံၣ်လၢအဆံးကတလီၤတိာ်ဘၣ်, ကဲဘူးလီၤ. တၢ်သ့ၣ်တဖၣ်န့ၣ် ကစၢ်ယွၤမ့ၢ်တဟဲဟ့ၣ်ဘၣ် ပတဲတဘၣ်ဘၣ်, မ့ၢ်တအိၣ်လၢပလိၤဘၣ်, ပတမ့ၢ်တအိၣ် ပမ့ၢ်တမၤထီၣ်သးပသးတၢ်အိၣ်မူယါမး ပတတဲအီၤဘၣ်. တမ့ၢ်ပှၤလၢၤ, အဃိန့ၣ် ခရံာ်မူလၢယပူၤအဃိန့ၣ် တမ့ၢ်ယၤလၢၤဘၣ်. ခရံာ်မူလၢယပူၤ စီၤပီလူးတဲဝဲဒၣ် ဒီပုၢ်ဝဲၢ် ယကတဲတၢ်ကတိၤလံရိမ့ၤအဆၢဒိၣ် 8 ဆၢဖိ 9 န့ၣ် ပှၤလၢတမၤန့ၢ်ဘၣ်ခရံာ်အသးဘၣ်န့ၣ် တဘၣ်ဃးဒီးခရံာ်ဘၣ်, နမ့ၢ်တဘၣ်ဃးဒီးခရံာ်ဘၣ် နဘၣ်ဃးဒီးမုၣ်ကီၤလံၢ်လီၤ. အၤမ့ၣ်, နမ့ၢ်တဘၣ်ဃးဒီးခရံာ်ဘၣ်န့ၣ် နဘၣ်ဃးဒီးမုၣ်ကီၤလံၢ်လီၤ. အဝဲန့ၣ် မုၣ်ကီၤလံၢ်ကပၢန့ၢ်တၢ်ဂီၤ, ပှၤလၢတမၤန့ၢ်ခရံာ်အသးဘၣ်န့ၣ် တဘၣ်ဃးဒီးခရံာ်ဘၣ်. အမ့ၢ်အက့ၤတၢ်ခရံာ်အသးခါန့ၣ် မ့ၢ်ဒၣ်သးစီဆှံလီၤ. ယွၤအသးသးစီဆှံလီၤ. အဝဲန့ၣ်ကဘၣ်က့ၤလၢမူခိၣ်တၢ်န့ၣ်လီၤ. နမ့ၢ်ဒိးန့ၢ်ဘၣ်ခရံာ်အသးန့ၣ် နတၢ်အိၣ်မူဆီတလဲသံသိကိးဂၤလီၤ. မတဂၤမးတူၢ်တန့ၢ်ဘၣ်. နမ့ၢ်ဒိးခရံာ်သးမ့ၢ်အိၣ်လၢနပူၤန့ၣ် နကအီၣ်ကစၢ်ယွၤကလုၢ်ကထါကိးမုၢ်နံၤ, ခရံာ်အတၢ်အီၣ်လီၤ. သးတၢ်အီၣ်လီၤ. အဝဲန့ၣ် religion never know. အဃိန့ၣ် အဝဲ လံာ်ယိၤဟၣ်ဆၢဒိၣ် 4 န့ၣ်ဧါ, စၤမရံမုၣ်ဖိတဲ ပဘါယွၤ ပဘၣ်ဘါလၢအံၣ်စရ့လး, ကစၢ်ယ့ၣ်ၡူးခရံာ်တဲတမ့ၢ်ဘၣ်, ပှၤလၢအဘါတၢ်ယၤလၢမူခိၣ်, အဃိန့ၣ် တမ့ၢ်လၢအံၣ်စရ့လး တမ့ၢ်လၢသရိာ်ဘၣ်, နဘါယွၤကိးမုၢ်နံၤ နဖီမ့ၤအီၤ နဘါယွၤ နလဲၤမၤတၢ်မၤ နဘါယွၤ, နဟးလၢကျဲခိၣ် SSA နဘါယွၤလၢနသး ရၤမၤခးၡါထၤရၤဘါရ့ဘ့ခ့ၡ့ဒ့, နဘါယွၤနနီၣ်ကါ နဘါယွၤနနီၣ်ကါ နအိးထီၣ်တၢ်စံးထီၣ်ပတြၢၤ နအိၣ်လၢဟံၣ်အီၤ နအိးထီၣ် နမံအီၤ နအိးထီၣ် meditate အဝဲကစၢ်ယွၤအကလုၢ်ကထါ တၢ်စံးထီၣ်ပတြၢၤဒီနံၤဒီနၤ အိၣ် 8 နၣ်ရံၣ် နၣ်ရံၣ် 10 အိၣ်တၢ်သ့ၣ်တဖၣ် နအိးထီၣ် spiritual စီ ဒီနံၤဒီနၤ နစံးဝဲ နစုၣ်လီၤနသးလၢကစၢ်ယွၤအ presence ပူၤ နသးန့ၣ်အအဲၣ်ဒၣ်ဝဲန့ၣ်မး တုၤလၢနတဲတၢ်လီၤန့ၣ် ကစၢ်ယွၤမၤဃုာ်နၤ ကစၢ်ယွၤသးစီဆှံန့ၣ် တၢ်စိတၢ်ကမီၤန့ၣ် power သ့ၣ်တဖၣ်န့ၣ်ဟဲ ခီဖျိလၢနမၤပှဲၤသးဒီးနကစၢ်ယွၤအကလုၢ်ကထါ, နမၤပှဲၤဒၣ်ယွၤသးစီဆှံ နအိၣ်လၢကစၢ်ယွၤအ presence ပူၤ, တၢ်ဝဲန့ၣ်လီၤ. နအဲၣ်ဒိးထံၣ်တၢ်ယါဘျါ နအဲၣ်ဒိးတၢ်နါဟးထီၣ်န့ၣ် တၢ်သ့ၣ်တဖၣ်န့ၣ်လီၤ. အဖျါထီၣ်ဝဲလီၤ. ခီဖျိလၢကစၢ်ယ့ၣ်ၡူးခရံာ်ဟဲဟ့ၣ်ပှၤယွၤအသးစီဆှံမ့ၣ်အူအိၣ်လၢပပူၤအဃိန့ၣ်, တၢ်ကပီၤ the light ခါန့ၣ် အိၣ်လၢပပူၤအဃိန့ၣ် နပာ်လီၤစုဒီး နမၤပာ်လီၤစုဒီး မ့ၣ်အူန့ၣ်လီၤလၢပှၤလိၤဒီးတၢ်နါသ့ၣ်တဖၣ်န့ၣ်ဟးထီၣ်ဝဲလီၤ. တၢ်ဝဲန့ၣ်လီၤ. ပသ့ၣ်ညါမ့ၣ်အူအိၣ်လၢပလိၤမး အကိၢ်သွးမး, အိၣ်လၢပစုလိၤ အိၣ် electricity န့ၣ် အိၣ်လၢဟုဖၢလိၤ အိၣ်လၢသးနါပၢ်လိၤ အိၣ်လၢလိၤ ကိၢ်သွး, တၢ်သ့ၣ်တဖၣ်န့ၣ်လီၤ. နလိၣ်ဘၣ်လံာ်စီဆှံကၠိအ certificate, heaven certificate လီၤ. နတလိၣ်ဘၣ်ဟီၣ်ခိၣ်တၢ်သ့ၣ်တဖၣ်န့ၣ်ဘၣ်, နလိၣ်ဘၣ်ဝဲယွၤသးစီဆှံ, ယွၤအသးအကဒုတခါလီၤ. ယွၤအသးတခါလီၤ. နလိၣ်ဘၣ်ဝဲတၢ်ဖှူဝဲလီၤ. တၢ်ဖှူအဃိန့ၣ် မ့မ့ၢ်လၢတၢ်ဖှူဘၣ်န့ၣ် no way နမၤတၢ်သးခုကစီၣ်အီၣ်နီတစဲးဘၣ်. နတနၢ်ဟူကစၢ်ယွၤကလုၢ်ဘၣ်, နတနၢ်ဟူ, နတသ့ၣ်ညါ တန့ၢ်ပၠးတ့ၢ်ယိၤဘၣ်ယွၤဘၣ်. အဃိန့ၣ် ယ့ၣ်ၡူးဃုထၢဝဲစီၤပ့းတရူးန့ၣ် အအိၣ်ဒီးတၢ်လီၣ်ဖျါအဃိလီၤ. ကစၢ်ယွၤကပာ်ဖျါနၤလံာ်စီဆှံန့ၣ် အတၢ်လီၣ်ဖျါ တနံၤဘၣ်တနံၤ တနံၤဘၣ်တနံၤ တသီဘၣ်တသီ တမျိုးဝံၤတမျိုး တမျိုးတမျိုး အၤမ့ၣ်. အဃိန့ၣ် တၢ်သ့ၣ်တဖၣ်န့ၣ် ယ့ၣ်ၡူးအတၢ် ခဲအံၤန့ၣ် ပှၤတသ့ၣ်ညါသး ပှၤသ့ၣ်ညါဝဲဒၣ် စီၤဒၤဝံးအဂ့ၢ်, စီၤပီလူးအဂ့ၢ်, စီၤစီလူးအဂ့ၢ်, ပှၤသ့ၣ်ညါလၢဝိညာဉ်မၤမနုၤလဲၣ်, ဝိညာဉ် စီၤစီလူးဝိညာဉ်န့ၣ် အိၣ်ဒီး jealousy နမၤကစၢ်ယွၤတၢ်မၤခဲ ပှၤလဲၤတဲန့ၢ်အီၤလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်အဂ့ၢ်လီၤ. လၢဝိညာဉ်နၤဒုးနီၢ်သးအမၤတၢ်လဲၣ်, သးကလၤမနုၤအမၤတၢ်လဲၣ်, ဝိညာဉ်သ့ၣ်တဖၣ်မၤတၢ်မနုၤလဲၣ်, သးသ့ၣ်တဖၣ်န့ၣ်မၤတၢ်မနုၤလဲၣ်. နကဘၣ်သ့ၣ်ညါဝိညာဉ်မး, စီၤစီလူးအဝိညာဉ်အိၣ်ဒီး jealousy အဃိန့ၣ်, အဝဲန့ၣ် နကဘၣ်သ့ၣ်ညါမး တၢ်အံၤဝိညာဉ် တၢ်ခဲသးတၢ်အကျိၤခဲလၢာ်လီၤ. Spirit language ခဲလၢာ်လီၤ. တၢ်လၢ spirit language န့ၣ် spirit language န့ၣ် the spirit heavenly language န့ၣ် speak in tongue န့ၣ် နတနၢ်ပၢၢ်ဘၣ်. အဝဲန့ၣ်သး နတတူၢ်လိာ်န့ၣ် နတတူၢ်လိာ်ယ့ၣ်ၡူးဘၣ်လီၤ. နတတူၢ်လိာ်ယ့ၣ်ၡူးအတၢ်ဟ့ၣ်ဒီး ယ့ၣ်ၡူးတဟဲမၤတၢ်ဘၣ်လီၤ. တၢ်တုၤလၢသးစီဆှံမၤတၢ်လီၤန့ၣ် တၢ်သ့ၣ်တၢ်ပနီၣ်သ့ၣ်တဖၣ် တွဲသးလီၤ. ပှၤကတိၤတၢ်လၢပျ့ၤကျိာ် ကဲထီၣ်လၢပမဲာ်သၣ်ချံပူၤဒီဒူၣ်လီၤ. တၢ်ပနီၣ်သ့ၣ်တဖၣ် ပှၤခရံာ်ဖိသ့ၣ်တဖၣ်န့ၣ် ကတိၤပျ့ၤကျိာ်တဘၣ် တုၤလၢသးစီဆှံလီၤမၤတၢ်န့ၣ် ကတိၤပျ့ၤကျိာ်ပၢၢ်တုၤလၢသးပှၢ်န့ၣ် ဟီၣ်နၤအ့ၣ်ထံလီၤမ့ၢ်လီၤ ဘၣ်ဂံၢ်ဘၣ်အၢ နီၢ်သးဘၣ်. အဃိန့ၣ် ပှၤတနၢ်ပၢၢ်ဘၣ်. အဃိန့ၣ် ပှၤတနၢ်ပၢၢ်ဘၣ် တၢ်လၢ နတနၢ်ပၢၢ်ဘၣ် နဘၣ်တူၢ်လိာ်မး ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤန့ၣ်. အဃိန့ၣ် ခီဖျိလၢပှၤတဖးလံာ်စီဆှံဘၣ်အဃိလီၤ. ခီဖျိလၢကစၢ်ယွၤတအိးထီၣ်အသးဘၣ်အဃိလီၤ. တူၢ်လိာ်ဝဲတန့ၢ်ဘၣ်. အဃိန့ၣ် ပဘါကစၢ်ယ့ၣ်ၡူးခရံာ်လၢလံာ်မဲာ်ညါန့ၣ် နမ့ၢ်တတူၢ်လိာ်ယ့ၣ် နတူၢ်လိာ်ဒၣ်သးတၢ်ဟ့ၣ်လၢ preaching, teaching, healing, delivery ပျ့ၤကျိာ် တၢ်အဂၤသ့ၣ်တဖၣ် နမ့ၢ်တတူၢ်လိာ်ဘၣ်သးတၢ်ဟ့ၣ်တမ့ၢ် နတူၢ်လိာ်ယ့ၣ်ၡူး နတူၢ်လိာ်အီၤတက့ၢ်တခီတန့ၢ်ဘၣ်. ယ့ၣ်ၡူးခဲမုၢ်မဆါနံၤညါ ပှၤဘါထီၣ် ပှၤဘါသးယ့ၣ်န့ၣ် အဘါထီၣ်ယွၤလၢ အတူၢ်လိာ်ဝဲဒၣ်တၢ်လၢအကစၢ်တၢ်ဘၣ်သးလီၤ. တၢ်ဘူၣ်တၢ်ဘါသးသ့ၣ်တဖၣ် တူၢ်လိာ်ယ့ၣ်ၡူးလၢ အတၢ်ဘၣ်သးလီၤ ဘါထီၣ်ဝဲတက့ၢ်တခီလီၤ. ယ့ၣ်ၡူးန့ၣ်တူၢ်လိာ်ထဲအနၢ်တပၤ အကၠီမနုၤတပၤ မုၢ်လၢ်လၢယ့ၣ်ၡူးတဟဲမၤတၢ်လၢသုတရီနီတဘျီ တုၤလံာ်မ့ၢ်ယ့ၣ်ၡူး ယ့ၣ်ၡူးမ့ၢ်လံာ်မ့ၢ်သုလၢတၢ်ကသါတနံၤဘၣ်တနံၤဒုး နခူၣ်လီၤကဲလၢၤဝဲလဲၣ်. အဃိန့ၣ် မ်နကသ့ၣ်ညါ ယ့ၣ်ၡူးန့ၣ် မၤတၢ်လၢတၢ်လီၢ်ကိး ကွၢ်လၢကမၤန့ၣ် ဟ့ၣ်အီၤ 100% န့ၣ် ယ့ၣ်ၡူးကဟဲမၤတၢ်လီၤ. အဃိန့ၣ် နမ့ၢ်ဟ့ၣ်နတၢ်အိၣ်မူလၢယ့ၣ်ၡူး 100% ယ့ၣ်ၡူးကမၤသကိးတၢ်ဒီးနၤလီၤ. ပကၠီယ့ၣ်ၡူးဝဲၢ်ကိးခဲမၤသကိးတၢ်, အၤမ့ၣ်. ပမၤသကိးတၢ်န့ၣ်မတၤလဲၣ်န့ၣ် ပသ့ၣ်ညါလီၤပသးလီၤ ပဝဲဒၣ် ပမၤသကိးတၢ်န့ၣ်မူခိၣ်ကလူး, ယမၤသကိးတၢ်န့ၣ်မူခိၣ်ကလူး ယသ့ၣ်ညါ, မူခိၣ်ကလူး ယကလဲၤတၢ်သးခုကစီၣ်လၢန့ၣ် TB Joshua ဟးပိာ်ယခံ, တၢ်လီၤလးသ့ၣ်တဖၣ်န့ၣ်, ယတဲယကက့ၤလၢကီၢ်ပယီၤလီၤ TB Joshua က့ၤအိၣ်ခိးယၤလၢကီၢ်ပယီၤလၢယတဝီသ့ၣ်တဖၣ်န့ၣ် တုၤလံ, ယမ့ၢ်က့ၤန့ၣ်ပြူၤလီၤ. TB Joshua ဟဲတဲတၢ်တယၤမးမးလီၤ ပှၤဆိကမိၣ်လၢအသံလံ နီၢ် အတသံဘၣ် အိၣ်လၢမူခိၣ် အအိၣ်လၢ Asia, အကဲ Asia အဃိန့ၣ် အဝဲဟးမၤစၢၤကစၢ်ယွၤအခ့အပှၤ အမၤသကိးတၢ်, အမ့ၢ်ကဲပှၤဟီၣ်ခိၣ်ဖိန့ၣ် အကဘၣ်ဒၢးကဘီယူၤယံၤတ့ၢ်တၢ်လၢအနၣ်ရံၣ်လၢအဆံဆံ အကဲ Asia အဃိန့ၣ် အဝဲဟဲတဲတၢ်ဒီးပှၤ ဟဲသိၣ်ပှၤ ဟဲသီပှၤ ဟဲမၤသကိးတၢ်ဒီးပှၤ ယၤန့ၣ် ယဒိးန့ၢ်တၢ်ဖှူလၢ TB Joshua အိၣ် TB Joshua တချုးသံန့ၣ် ကစၢ်ယွၤဟ့ၣ်လီၤယၤ, အဝဲဟ့ၣ်ယၤလံာ်စီဆှံလၢယိၤ, နကဲ ယကဲအီၤ ယကဲ ယ body အီၤကဲပှၤကညီ, ယဝိညာဉ်န့ၣ် ကဲဝဲဒၣ် ယဒိးန့ၢ်ဘၣ်ဝိညာဉ်လၢ TB Joshua အိၣ်, ယဒိးန့ၢ်ဘၣ်ယ့ၣ်ၡူးအဝိညာဉ်, TB Joshua အတၢ်ဖှူဝဲယဒိးန့ၢ်ဘၣ် အဲ ဘါထုကဖၣ်န့ၣ် တနံၣ်ညါတဘျီ လၢမဟိတနံၣ်တဘျီ ယရ့းဘိလီၤ. အကဲ angel ကိၢ်သွးဒီတဂၤလီၤ တူၢ်တပ့ၢ်ဘၣ်. အဃိန့ၣ် မုၣ်ကီၤလံၢ်သ့ၣ်ညါဝဲ အဃိန့ၣ် ယ့ၣ်ၡူးအ body ကကဲဝဲဒၣ် Jew ဘၣ်ဆၣ်သနာ်က့ ယ့ၣ်ၡူးတဟဲလၢ Jew အဂီၢ်ဘၣ် ဟဲလၢပှၤဟီၣ်ခိၣ်ဖိအဂီၢ်န့ၣ်ဧါ. သုကြၢးသ့ၣ်ညါ, သုကြၢးသ့ၣ်ညါ ခီဖျိလၢစီၤပ့းတရူးန့ၣ် အနီၢ်ကးဝဲဒၣ်လၢ ဆိကမိၣ်ဝဲလၢမၤတၢ်သးခုကစီၣ်အဂီၢ်လၢပှၤ Jew ပှၤယူဒၤဖိအဂီၢ်အဃိန့ၣ် ကစၢ်ယွၤဃုထၢထီၣ်စီၤပီလူး လၢပှၤကလုာ်အဂီၢ်ခဲလၢာ်လီၤ. အၤမ့ၣ်. နမ့ၢ်အိၣ်ဒီးကၣ်သၣ်န့ၣ် ကစၢ်ယွၤကဃုထၢထီၣ်နၤလၢပှၤလၢအသီတဂၤလီၤ. နမ့ၢ်အိၣ်ဒီးလ့ၣ်မ့ၣ်န့ၣ် ကစၢ်ယွၤကဃုထၢထီၣ်ပှၤကညီလၢအသီတဂၤဒ်န့ၣ်လီၤ. အဃိန့ၣ် ကီၢ်ပယီၤတၢ်ဂ့ၢ် ကစၢ်ယွၤပာ်ဖျါဝဲက့ၤ, ကီၢ်ပယီၤတၢ်ဂ့ၢ် ကစၢ်ယွၤပာ်ဖျါ ဆူမဲာ်ညါန့ၣ် တၢ်ကမုာ်ထီၣ်က့ၤ ကစၢ်ယွၤပာ်ဖျါဝဲလၢ ယဲဒ်ကစၢ်ယွၤပာ်ဖျါယၤ တၢ်ဟးဂီၤဝံၤန့ၣ် တၢ်ကဂ့ၤထီၣ်က့ၤ ကစၢ်ယွၤပာ်ဖျါ ပှၤကသူၣ်ထီၣ်ဘှီထီၣ်က့ၤ တၢ်ထံကီၢ်ကမုာ်ထီၣ်က့ၤ အနံၣ်အလါထဲလဲၣ်ဒီး ယတသ့ၣ်ညါ ဘၣ်ဆၣ်သနာ်က့ prophet ခါခါန့ၣ် တဲဝဲဒၣ် 5 နံၣ်, 5 နံၣ်ဆူမဲာ်ညါ 5 နံၣ်န့ၣ် ကီၢ်ပယီၤတၢ်ကမုာ်ထီၣ်က့ၤ တၢ်ကဆီတလဲ ယဲကစၢ်ယွၤတပာ်ဖျါယၤနံၣ်ဘၣ်. အၤမ့ၣ်. မ့ၢ်အီၤလဲၤဒ်ပှၤကဖီၣ်အီၤ, ကစၢ်ယွၤပာ်ဖျါလၢပှၤကဖီၣ်အီၤ. Okay, မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်နီၤ. ပှၤလၢအဒိကနၣ်တၢ်ယံၤတဂၤနီၤ ကစၢ်ယွၤကဆိၣ်ဂ့ၤနၤ, နစ့ၢ်ဝံၤစါတၢ်ကစီၣ်